FS Karen History YouTube channel. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးသုလၢ ဘၣ်ဃးဒီးဖိၣ်ဃဲတဖျၢၣ်နၤနီၤ, အခိၣ်တီဒုး ကယဲၢ်တမံၤလၢ ဖိၣ်ဃဲတၢ်ကူၣ်ပီၤ, ဖိၣ်ဃဲတၢ်ကူၣ်ပီၤနၤ. ပှၤကွဲးလီၤလံၤဒုး ကမၣ်ကဲဝဲဒီး ကွဲးဘၣ်လၢဖိၣ်ဃဲတၢ်ကူၣ်ပီၤဒီး ကမၣ်လံဘျီဖျဲးတန့ၢ်လီၤ ဒီပုၢ်ဒီဝဲၢ်သ့ၣ် ဝံသးစူၤလီၤ. အဃိန့ၣ် မ့ၢ်ဘၣ်ဃးလၢ ယထံၣ်လၢပှၤ comment ဒီးပှၤအဲၣ်ဒိးကနၣ်ဘၣ်ဃးဒီးဖိၣ်ဃဲဒီးကစီၤပၤ တၢ်မၤဒုး ယဃုဒုးယဃုတဘၣ်ဘၣ်. တၢ်မၤဒ်န့ၣ် ဖါတံၢ်အိၣ်တၢ်တဂၤ အိၣ်ဒၣ်လၢနိၣ်ဖိန့ၣ် သူၣ်အိၣ်သးအိၣ်ဆၢနွၤတၢ်တဲတဖျၢၣ်နၤနီၤ. အဃိန့ၣ် ပဘၣ်စံးဘျုးစံးဖှိၣ်ဒိၣ်မးလၢတၢ်သူၣ်အိၣ်သးအိၣ်တၢ်န့ၣ်. အဃိဒီးပတမၤယံာ်မၤနီၢ်ပသးဘၣ်, တမံၤတမံၤန့ၣ် မ့ၢ်တၢ်တဲဖျၢၣ်ကမၤသးယဲလဲၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ဖံဖံတိၢ်နိအိၣ်ဝဲဒၣ်တဂၤနီၤ. ပှၤဖံဖံတိၢ်နိတဂၤန့ၣ် တမ့မ့ၢ်တမ့ၢ်ဒ်သိးဖံဖံတိၢ်နိမုၢ်ဆ့ၣ်မုၢ်ဂီၤဘၣ်. ပှၤဖံတိၢ်နိတဂၤန့ၣ် ဘၣ်ဃးလၢတၢ်အူတၢ်ပီ ကသံၣ်ပံကသံၣ်ကျၢၤဒီး ပှၤဖးဝဲပှၤဖးန့ၢ်နၤ. အဃိန့ၣ်တကးန့ၣ် မ့မ့ၢ်လၢအလိၤဒီး ဖံဖံတိၢ်နိဒ်ဆဲးကံၣ်ဃ့ဝဲပြၤနၤ. ပှၤ နကွၢ်ဒုးမၢတဟၢယံၤလီၤ, မ့ၢ်တအိၣ်နာ်က့သ့ၣ်ဂ့ၤဒ်အအါ, မ့ၢ်တခီတဂၤဒ်နတလိၣ်စါယံၤဘၣ် ဖံဖံတိၢ်နိန့ၣ်. အဃိန့ၣ် ဖံဖံတိၢ်နိန့ၣ် တၢ်တဲဒၣ်အိၣ်လီၤတဲာ်ဒၣ်လံၤခွါတဂၤ ကွၢ်ဖိၣ်ဃဲဝဲအလံၤခွါတဂၤ, အလံၤခွါန့ၣ်န့ၣ် ပှၤကိးဒၣ်မံၤလၢတၢ်ကူၣ်ပီၤ, တၢ်ကူၣ်ပီၤနၤ. တနီၤနီၤဒီးသမူသကိးကိးလၢဖိၣ်ဃဲတၢ်ကူၣ်ပီၤလီၤ. အဃိန့ၣ် ပှၤဒီဖံလံၤခံဂၤန့ၣ် တၢ်တဲဒၣ် အဝဲဒီဖံလံၤစံးယၤတစံးယၤန့ၣ် တၢ်တဲ နကွၢ်လၢမဲာ်သၣ်ဒီး တဘ့ၣ်ဃီယံၤလီၤ, နကွၢ်လီၤတၢ်ဂီၤန့ၣ် စံးတစံးဒ်မဲာ်သၣ်တဘ့ၣ်ဃီနက့ၤအဘၣ်လီၤနၤ. အဃိန့ၣ် တၢ်တဲဒၣ် ဖိၣ်ဃဲန့ၣ် ကဲဒၣ်ပှၤကညီဒီးပှၤကၢၢ်သံ, ပှၤဖံးတမုာ်မၤတမုာ်, ဖီအီၣ်တ့ၤအီၣ်တၢ်တမုာ်, ဒ့ၣ်ထံဒ့ၣ်နိလုၢ်ထံမးတမုာ်ဘၣ်. အဃိန့ၣ် တလီၤဆီဒီးကၠီၤကၢၣ်ဒိၣ်ဘၣ်, နမ့ၢ်ကိးလၢကၠီၤကၢၣ်ဒိၣ်သ့ၣ် နကိးဘၣ်ယံၤလီၤပှၤတဂၤန့ၣ်. ပှၤမ့ၢ်ဘၣ်ဃးလၢအဖံဒီး ပကတဲမး ပှၤအိၣ်ဒီးကသံၣ်ပံကသံၣ်ကျၢၤယဲန့ၣ် မၤသးတၢ်အူတၢ်ပီအိၣ်ယဲန့ၣ် ဂံၢ်အိၣ်ဘါအိၣ်ဒ်နၤဧၢ, ဘၣ်လုၢ်ဒိၣ်ထီၣ်အလံၤခွါဘှံးမဲာ်တဂၤန့ၣ် တနံၤဘၣ်တနံၤ တသီဘၣ်တသီ, ပှၤမၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤဒီး ပှၤဖိၣ်ဃဲဘှံးမဲာ်န့ၣ် တၢ်တဲဝဲဒၣ် အသးနံၣ်န့ၣ် ကအိၣ်ဝဲဒၣ် 12 နံၣ် 13 နံၣ် လိၣ်ဘီဘူးထီၣ်လံနၤဧၢ. တဘျီန့ၣ် ဘၣ်တနံၤန့ၣ် အဖံန့ၣ် ဆိကမိၣ်ထီၣ်ဝဲဒၣ်, မ့ၢ်ဘၣ်ဃးလၢယလံၤခွါတဂၤအံၤဒီး တၢ်အံၤကဖံးအီၣ်ကမၤကဒီးကလဲၣ်, တၢ်ယခိၣ်မ့ၢ်လီၤဘၢအံၤ, ဒီးကၢၢ်သံယုၢ်ကျါဒီး မံတပှၢ်တၢၢ်န့ၣ် မုၢ်ဆဲးလီၤခံပူၤလံန့ၣ် တနီၣ်သးဒံးဘၣ်, နီၣ်သးနာ်က့သ့ၣ်ဂဲၤထၢၣ်တမုာ်ဘၣ်. ပှၤပ့ၢ်ဘၣ်ပ့ၢ်ဘၣ်ပ့ၢ်ဘၣ်ဖိသၣ်ဝဲဒီး ယခိၣ်မ့ၢ်လီၤဘၢဒီး အကျဲကကတၢၢ်နၤ. အဃိန့ၣ် တချုးလၢယခိၣ်လီၤဘၢဘၣ်ဒီး ယကဘၣ်ဟ့ၣ်အီၤတၢ်သ့တၢ်ဘၣ်တစဲးဖိတမှဲဖိ, ဒ်သိးဒီးအိၣ်တီၢ်လၢခံဒီး ပကတဲမးလၢ အဝဲကကျၢၤဝဲဒၣ်လၢတၢ်လုၢ်လီၤသးသမူတကပၤဒီး အီနၤ, ဘၣ်တနံၤန့ၣ် ကိးဝဲဒၣ်လံၤခွါဖိၣ်ဃဲန့ၣ်လံ. အၢ တၢ်လံၤ, အၢ တၢ်လံၤ, ဖံ, ဘၣ်လဲၣ်ဖံ, ပှၤတမံဒိးဂ့ၤ နကိးဒိၣ်ယုၢ်ထံအပှၤဘၣ်လီၤဘၣ်မံမံအီၤ. ဟ့ ဒီးဖံလံၤ နဟဲလၢဖံအိၣ်ကၠိဖိ, ဟဲလၢဖံအိၣ်ကၠိဖိ. ပှၤဖံတၢ်ကၢၣ်အီၤလဲၣ်နၤ, ကၢၣ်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 ရ့ၣ်, ဟဲမ့ၢ်ကျါ ယမ့ၢ်ကိးနၤန့ၣ်. ပှၤလၢကျၢၤလၢကျၢၤပာ်ကဲဝဲအဖံယဲ, ဖိၣ်ဃဲဂဲၤထၢၣ်ကပံၢ်ကပၢ် ပှၤမူၤပျဲလၢမဲာ်ဘှံးမဲာ်ဘှံးတကပၤဒီး ယၢၢ်ရွဲၣ်ယၢၢ်ရွဲၣ်လီၤ. လဲၤဆ့ၣ်နီၤတုၤဝဲဖံခီၣ်ထံးလီၤဒီး, ဒီးဘၣ်လီၤဖံ, နကိးမၤတၢ်န့ၣ် ကိၢ်ကိၢ်ဂီၤဂီၤဘၣ်မံမံဟါ. တၢ်ဂ့ၢ်တၢ်ကျိၤဒ်လီၤတိၢ်လီၤဆီတအိၣ်ဘၣ်တၢ်လံ. အဃိန့ၣ်ဒီး ဖံဒုးသူၣ်က့သးပှၢ်တၢ်လံ, ကက့ၤသဒၣ်နၤလၢခဲဂီၤခဲမဟါ, ကက့ၤသဒၣ်နၤလၢကစၢၢ်ချၢစံး စံးမီၢ်ဒ်တယၤတဘၣ်လၢၤဘၣ်ဖံတဲ. နကလဲၤက့ၤက့ၤဒီးဖဲလဲၣ် ကစၢၢ်ခံကစၢၢ်ချၢ, နကလဲၤဃုဘီၣ်အဘီၣ် ကလဲၤဃုဒဲးအီၣ်တၢ်ဒိးတၢ်လၢ်ယဲန့ၣ်ဟါ. အပှၤန့ၣ်တၢ်အံၤဒ်ပှၢ်တဃဲနၤ တၢ်တဲအီၤတၢ်လံ. ဖံဒုးကတဲနၤလိၤလိၤထံၣ်ဧါ, မ့ၢ်တဲနၤလၢအခီပညီနၤ နပှၢ်တဃဲ. အဃိန့ၣ် ဖံဒုးကသံသဒၣ်နၤစံးစံးမီၢ်ဒ်တယၤတဘၣ်ဘၣ် တၢ်တဲအီၤတၢ်လံဧၢ. အဃိန့ၣ် ဖံမ့ၢ်သံသဒၣ်ဘၣ်ဖုးနၤဒုး နအိၣ်တ့ၢ်လၢခံဒုး နလုၢ်လီၤသးသမူဒုးတသ့ဘၣ်. ယဖံ ဖံဒုးတၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့ တၢ်အူတၢ်ပီကသံၣ်ပံသံၣ်ကျၢၤ, ယဖံကဆဲးန့ၢ်နၤ ဖံကမၤနၤဒ်, မ့ၢ်နလီၤကီယၤဖံလံ. မၤပျုၤမၤစၢၤမၤမနုၤလဲၣ် သံၣ်ပံသံၣ်ကျၢၤ တၢ်အူတၢ်ပီ လဲၤအူမနုၤလီၤ, အူကဲၤထီၣ်မ့ၣ်အူန့ၣ်ဧါ. တၢ်အူတၢ်ပီတခါန့ၣ် အဖံတဲပၠးလၢအဂ့ၤလံဒ်အံၤဒ်နုၤ ဘၣ်ဃးလၢမ့ၢ်တိၢ်ဒီးတၢ်အၢတၢ်သီဒ်အံၤဒ်ဘၣ်ပှၤ, အဖိၣ်ဃဲန့ၣ် ကနၣ်ထီၣ်ဃဲဃဲ အၢနီၤဖံ, ဝ့ၢ်, နတၢ်လိၤညါယဲနၤဧၢ, မၤဒ်မၤဒ်မၤဒ်ဒွဲ ပှၤ, တဘျီန့ၣ်တၢ်တဲဝဲဒၣ် ပှၤအဖံန့ၣ်စးထီၣ်သဲလိာ်တၢ်အူတၢ်ပီလံ, တၢ်သဲလိာ်ဒီးသဲလိာ်, ပှၤဖိၣ်ဃဲဒုးဂုာ်ကျဲးစၢးမၤလိယဲလီၤ. တၢ်မၤကဲထီၣ်ပှၤကညီဒီးလၢပှၤနၢ်တီၢ်နၤ, မၤလိတၢ်ကူၣ်ဘၣ်ကူၣ်သ့ဒၣ် ပှၤဘၣ်မၤလိဝံၤမၤလိက့ၤ ထၢတကုၢ်ဖဲန့ၣ်ယ့ၣ်လီၤ. အဖံန့ၣ်မၤလိဝဲလံာ်ဘှံးမ့ၢ်ဂၤန့ၣ် ပှၤဟ့ၣ်လီၤသးတပှၢ် အဖံန့ၣ်မၤဝဲယံာ်ထီၣ် ယံာ်ထီၣ်ယံာ်ထီၣ် အဖိၣ်ဃဲန့ၣ် ကအိၣ်ဒၣ် 15 နံၣ် 16 နံၣ်န့ၣ် ပှၤမၤလိဝဲတၢ်ကူၣ်ဘၣ်ကူၣ်သ့ဒုး ဖျိလၢာ်ညါယ့ၣ်လီၤ တဲအဖိစၢ်န့ၣ် တၢ်မဘၣ်ထဲလဲၣ်တဘၣ်ထဲလဲၣ်ဒုး တဲတဘၣ်ဘၣ် တဲအဖိစၢ်န့ၣ် န့ၢ် certificate တဘ့ၣ်က့ တဘျီဒုး ပှၤအဖံတဲအီၤ သ့ပံၤသ့ကျၢၤ သ့ပံၤသ့ကျၢၤဖဲလံ ပှၤတဘျီန့ၣ် အဖံန့ၣ် တၢ်တွဲဆဲးန့ၢ်အီၤ ကသံၣ်ပံၤသ့ကျၢၤ ကသံၣ်မနုၤလဲၣ်သ့ၣ်ညါဘၣ် ကသံၣ်ကကွဲးစ့ဧါ ကသံၣ်တၢ်ညၣ်ဂိၢ်ဃၢ်သ့ၣ်ညါဘၣ် ဖံဆဲးကျါ တဘျီန့ၣ်ဘျီဒုး ပှၤအဖံန့ၣ် ဒ်အီၤလၢပှၤဒွးတၢ်ကၢ်တၢ်နာ်က့သ့ၣ် အဖံမၤလိယ့ၣ်လီၤ. ဒွးလၢလံာ်ပူၤန့ၣ်မ့ၢ် အဝဲဒၣ်ထီကလဲၤကျိၤ နဒုးကျိၤနဒုးကျိၤသ့ၣ်ညါဘၣ် ဖံနဲၣ်ကျါက့ မ့ၢ်တၢ်ကူၣ်ဘၣ်ကူၣ်သ့အိၣ်န့ၣ် ဒၢဃုာ်ဒီးကဘိးကဘီကျါ လၢအဖံနဲၣ်အီၤဝံၤ ဖိၣ်ဃဲခဲလၢာ်ခဲဆ့အိၣ်ဝဲဒၣ် 18 နံၣ် ခဲန့ၣ်ဒ်ပကတဲမးလၢကျိၤလၢကျါဒီးဖိသၣ်ခွါလံ ဖိသၣ်ခွါမၤလိတၢ်ကူၣ်ဘၣ်ကူၣ်သ့ တၢ်တဘၣ်လိၣ်လဲၤမၤလိလၢကၢ်ဃၢၤ မၤလိဝဲဟံၣ်ဝံၤန့ၣ် မံဝံၤအီၣ်အီၣ်ဝံၤ မံမၤလိမၤလိတုၤလၢမၤလိဝံၤက့ၤ မံဒီးဃဲ ကယုၢ်ကျါနၤ ဝဲဖံဒ်လုၢ်အီၣ်ကဒီးလဲၤလၢနီၤ ဖိသၣ်ရၤမးဒီးပှၤတဃဲ မၤလိဝံၤဒီးဆိကမိၣ်သးလၢကခုကဆှါထီၣ် ဘၣ်ဆဲးဘၣ် က့ၤဒီးဖဲပၢ်ကပူၤထံးဒီးလီၢ်လီၤ ဝဲနၤဖံဒ်မၤတပ့ၢ်လၢၤဘၣ် ကွၢ်တၢ်လံၤတၢ်လံၤ ဘၣ်လီၤဖံတဲ အါ ပ့ၢ်လီၤပ့ၢ်လီၤတဲဝဲဒၣ် ဒီးဘၣ်လီၤဖံတဲဝဲတပ့ၢ်ဒီး ပ့ၢ်လီၤဝဲလဲၣ် တၢ်လံၤန့ၣ်ဖိသၣ်ခွါတလံဒီး နလဲၤဖံးအီၣ်လဲၤမၤထီၣ်က့ၤသၢဖံတဲ အံၤဒ်ဖုကလုၢ်အီၣ်နၤဒ်လၢနီၢ်ဆံးခါလံၤလံၤတုၤလၢနဖိသၣ်ခွါလံဒီး အံၤကဘၣ်လုၢ်နၤတုၤလၢနခိၣ်လီၤဘၢဒီး ပ့ၢ်လီၤဘၣ်ဖံတဲ နကဘၣ်ဒိသူၣ်ဒိသးယံၤဘၣ်မနုၤဃိလဲၣ် ကဲထီၣ်ပှၤကညီပှၤဟီၣ်ခိၣ်ဖိဒီး နကဘၣ်ဖံးနကဘၣ်မၤ အိၣ် နကအိၣ်အီၣ်မံကအိၣ်အီၣ်မံ နမ့ၢ်ကတၢၢ်ထီၣ်လၢကစီၤပၤဟၢဖၢပူၤ လၢကၠီလိၣ်စီၤပၤဖိခွါသ့ၣ်မတၤဒီး ပှၤတတဲနီတမံၤဘၣ် နခ့နပှၤနပျဲၢ်တဘီၣ်မ့ၢ်အိၣ် အအံၤဒီးဖံတဂၤဒီးသးပှၢ်လံဒီး မဲာ်ပိာ်ခီဖျုတၢ်အံၤ ပှၤ နကွၢ်ဖံနတသူၣ်ကညီၤသးကညီၤယၤ ဖံလံၤအမဲ ဖိၣ်ဃဲကွၢ်ဒီးဝ့ၢ် ဖံဒ်မ့ၢ်လီၤမၢ်တစှၤဘ့ၣ်ဒီးက့ၤလၢမုၢ်နုာ်ဘ့ၣ်မုၢ်ထီၣ်ဘ့ၣ် တလီၤဆီဒီးဘုခ့သၣ်လၢအဝဲအသၣ်ထီၣ်တပှဲၤဘၣ်ဆၢန့ၣ် အဖံန့ၣ်ဖျါဆံးမဲာ်ကျဲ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  တလီၤသးကညီၤနီတစဲးအီၤတၢ်လံၤ ဝဲနၤဖံဧၢ ကွၢ်ဒ်လီၤသးကညီၤ တၢ်နမဲာ်သွံးကီၢ်သွံး လီၤဃာ်တၢ်က့ညူးက့ညါလၢနမ့ၢ်ဖံဒ်ဝဲ တၢ်က့ညူးက့ညါန့ၣ် တဲရ့ပှၢ်သွံးတပှၢ်တၢၢ် နမ့ၢ်ဖှီၣ်ညါမးညါဒ်တၢ်လံၤ တမံၤမံၤမ့ၢ်မ့ၢ်ဒီးဖံးအီၣ်မၤအီၣ်စူၤအဖံတၢ်ယဲၢ်နၤ ပှၤ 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 ကနဲဖံတဂၤမးန့ၣ် ဘၣ်မၤလိဂီၤအီၣ်လၢဟါ ဘၣ်မၤလၢဟါအီၣ်လိဂီၤ မၤဝဲစူၤဖံတၢ်ယဲၢ်ဒီး ဖိသၣ်ခွါလံဒီးဖံတဲ ဖံကအီၣ်ဘၣ်လၢနစုနၢၣ်ခံ နခီၣ်နၢၣ်ခံ နဟးအီၣ်တၢ်လၢစုနၢၣ်ခံခီၣ်နၢၣ်ခံဒီး ဖံဧၢ တၢ်အံၤပှၤမ့ၢ်ဘၣ်ထံးဒီးစုနၢၣ်ခံ လၢခီလ့မိၢ် နကမၤယဲလဲၣ် သူၣ်က့သးပှၢ်နဘၣ်မၤလၢတၢ်ကတီၢ်ထံး တၢ်ကတီၢ်ထံး အိၣ်ဖံဖံတိၢ်နီၣ်သးလၢ မ့ၢ်အလံၤခွါဒ်မ့ၢ်ဘၣ်ဃးတၢ်ကတိၤခီပညီနၢ်တပၢၢ်ဘၣ် ပှၤတဲမးတၢ်တဲအီၤတၢ်လံၤ လၢဘၣ်ဃးလၢစုထံးခီၣ်ထံးန့ၣ် စုခီၣ်ထံးမနုၤခီၣ်ထံးန့ၣ် တမ့ၢ်ဒ်သိးလၢပှၤကလဲၤအီၣ်တၢ်လၢ နခီၣ်ကစၢၢ်လၢဖီလာ်လၢစုနၢၣ်ခံခီၣ်ထံးမ့ၢ်ဘၣ် ဒ်သိးလၢပအဲၣ်ဒိးအီၣ်တၢ်နကပၢၤထံကန့ၢ်ယွၤ နမၤလၢနကစၢ်ဂံၢ်နကစၢ်ဘါယဲန့ၣ်မး မ့ၢ်န့ၢ်ကျိၣ်န့ၢ်စ့ဒီး လုၢ်အီၣ်လုၢ်အီက့ၤဖံယဲန့ၣ်ဟီ ဖံမ့ၢ်အီၣ်ဘၣ်နကပၢၤထံကန့ၢ်ယွၤတမီၢ်ဒီးခံမီၢ်န့ၣ် ဖံသံန့ၣ် ဖံမဲာ်ဘံလီၤဖံဝဲ ဒီးဖံဒီးတၢ်န့ၣ် နသံတဂၤဒီး နကသံဒီးပိၢ်စါယဲလဲၣ် ပှၤသံပှၤမဲာ်ဘံကွၢ်ဒဲးလီၤမ့ၢ်ဧါ, နကကၠီတမဲာ်ညါလံတက့ၢ်ကၠီဝဲကဲယဲလၢဖံတဝဲ, အဖံဒ်ကိၢ်လိာ်ထီၣ်လံနၤ, ပှၤယံာ်လၢကသံၣ်ကကွဲးစ့ကထီၣ်ယၤ မ့ၢ်ထီၣ်ဒီး ဒဲလီၤပီဒီး ဘျီန့ၣ်ဒ်, အဖံဒ်တဲဃုာ်လၢၤဘၣ် မ့မ့ၢ်မ့ၢ်မ့ၢ်ဒီးဖံတဲ, တဲအါအါခီလၢနၤ ပှၤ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  မ့ၢ်နနၢ်ပၢၢ် မ့ၢ်နဂိၤဒိၣ်ထီၣ်တဘၣ်လၢၤဘၣ်, လဲၤဖံလဲၤမၤအီၣ်က့ၤဒၣ်တဲအီၤ ဘၣ်မၤဘၣ်မၤဖံတဝဲဒၣ်, ဒီးနကမၤနကမၤဖဲန့ၣ်ဒီးယုၢ်ဒီး နကမၤစ့လဲၣ်တၢ်လံ, ဆိကမိၣ်သးခဲမုၢ်ဆ့ၣ်ဒီး ယကဖျိးညါထံၣ်ဖံတဝဲ, ကဲ, နကလဲၤဖျိးန့ၣ် နဆိကမိၣ်နကမၤယဲလဲၣ် နကိးကူအီၤဒီးန့ၣ် နမၤဘၣ်, အါ, ကိၢ်ရ့ၣ်ကိၢ်ရ့ၣ်တၢ်ဖံ, ဒ်သိးပှၤဒီး တမ့ၢ်ကလီကလီထၢ်မတၤအံၣ်စ့ဖျဲၣ်ဖံတဝဲ, ပျဲလိာ်နၤစက့ဒီး ဟဲက့ၤကၠီၤဒ်စ့လဲၤလဲၤတဝဲ အိၣ်ဒၣ်ဝဲဒ်နတၢ်တဲတဘျီဖိ, ဒီးမ့ၢ်န့ၣ်နကထွဲးခဲအီၤန့ၣ်, နလိၣ်ဘၣ်လီၤဒီးမနုၤဒ်လီၤ လၢအဂုၤအဂၤ နတၢ်သံကွၢ်အိၣ်ယၤ, တၢ်သံကွၢ်ဒ်လၢအဂုၤအဂၤဒ်တအိၣ်ဘၣ်မၢဖံတဝဲဒၣ်, ဘၣ်ယၤနထၢၣ်န့ၣ်အိၣ်တဖျၢၣ်မ့ၢ်ဧါ, အိၣ်မၢတဖျၢၣ်မၢတဝဲ, ဖုဒ်ယၤနထၢၣ်တဖျၢၣ်န့ၣ် ဒီးမၤန့ၢ်သးလၢတပၢၤနီတဖျၢၣ် ဒီးဃဲၤထိၣ်လံာ်ဝဲနီတဘ့ၣ်, ပှဲၤန့ၣ်ဘၣ်လီၤဖံတဝဲ ဒီးပှဲၤန့ၣ်လီၤနီတဝဲ လၢကၢ်ဃၢၤမး, ကၢ်ဃၢၤ, တဘၣ်လိၣ်ဘၣ်ဒီးမနုၤလဲၣ်နၤဖံတဝဲဒၣ်, မ့ၢ်ယဘၣ်လိၣ်ဘၣ်တၢ်အိၣ်မံၤမံၤဒံးဧါ, လိၣ်လိၣ်လီၤလိၣ်လိၣ်လီၤတၢ်တဲအီၤတၢ်လံ, နမ့ၢ်လိၣ်န့ၣ်သ့ၣ်ဖံဟံၣ်နၤအိၣ်လီၤယံၣ်ဘၣ်တဝဲဒၣ်, အိၣ်ဒီးက့ၤဖံနံၣ်ပီၤက့တဘ့ၣ်လီၤ နကမၤက့ၤဧါ, ဖံဆးကျးဘျၢက့လံ, ပာ်ကလံနကၢ်ဂီၢ်န့ၣ် နနံၣ်ဘ့ၣ်န့ၣ်ဖံတဝဲ, ပှၤခံဂၤန့ၣ် တၢ်တဲဝဲဒၣ် အိၣ်လၢဟံၣ်ပူၤနာ်က့သ့ၣ်ဒီး, ခံဂၤန့ၣ်ဒ်, သူၣ်ဘှံးသးဘှံးနၤ, တဲလီၤသးမုၢ်န့ၣ် ကွၢ်ဖဲကိၣ်ကတိၤနီကနၢယံလီၤ, တမ့ၢ်ဒ်တဲဖဲကြၢးဖဲကြၢးလီၤဖိၣ်ဃဲန့ၣ် ပှၤ ပှၤမ့ၢ်တဲလၢဖုၣ်န့ၣ် မၤဒ်မၤကဒါမုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤန့ၣ် ဖံဖံတနီၤဒုးကတဲာ်ကတီၤနၤအလံၤခွါတၢ်အီၣ်တၢ်အီလံ မၤနၤလၢတပၢၤဟီၣ်ခိၣ်တဖျၢၣ်, ဒီးဃဲၤထိၣ်လံာ်အိၣ်တဘ့ၣ်, ဒီးအထၢၣ်ဝါနၢ်တဖျၢၣ်, ထၢၣ်ဝါနၢ်တဖျၢၣ်န့ၣ်ဒ်လၢကျိၤလၢကျါဒ်တၢ်ဂ့ၤတၢ်ဝါကပာ်ယၤသၢ တစဲးဖိတမှဲဖိ, ပှၤဟ့ၣ်လီၤဝဲအလံၤခွါန့ၣ် အလံၤခွါဒုးအူဆးလီၤဝဲဒၣ်ဘါလီၤဝဲအဖံဝံၤဘျီန့ၣ် ဖံဧၢ, ကဖျီထီၣ်ပဲလီၤနီၤ တၢ်တဲအီၤ, မၤဝဲတထံၣ်တဲဝဲတၢ်လံၤ, နမၤယဲၢ်နလီၤဃာ်ပှၤကူလီၤဃာ်ပှၤကညီတစဲးဖိတဲဝဲ ဒီးလၢညါမးယၤယအိၣ်နၤတလီၤဃာ်ပှၤကူလီၤပှၤကညီဖံတဲဝဲ, လီၤဂာ်လၢထွံၣ်မ့ၢ်ဝဲလဲၣ်ဒၣ်န့ၣ်ဖံ, ပှၤနၤသူၣ်ဖှံသးဖှံ, လဲၤလဲၤလဲၤတဲလၢတဂ့ၤဖံတဲ, တဲကတၢၢ်န့ၣ် ဖိၣ်ဃဲစံၣ်လီၤဒီးလဲၤထီၣ်ထီၣ်ဝဲခိၣ်ဖံပှၢ်ပူၤဒီးလဲၤဝဲဒၣ်န့ၣ်, ဖိၣ်ဃဲန့ၣ်တၢ်တဲဝဲဒၣ်လဲၤဒီးလဲၤ, လဲၤဒီးလဲၤ, လဲၤညါဒီဒီန့ၣ် ထီၣ်တလူၢ်လီၤတကွၢ် ထီၣ်ကစၢၢ်ဒီးလီၤဒီးကလိ, လဲၤခီဂာ်ဒီးထံကွၢ်ထံကျိန့ၣ်လဲၤ, ဖိၣ်ဃဲန့ၣ် ကွၢ်ဖဲခိၣ်ကတိၤနီၢ်ကနၢလီၤ, ကဘၣ်လဲၤတုၤဖဲလဲၣ်လဲၤတုၤဖျီသ့ၣ်ညါဘၣ်, လဲၤမ့ၢ်တုၤဖဲန့ၣ် ကဘၣ်မံဖဲန့ၣ်, ဖိၣ်ဃဲန့ၣ်လဲၤ, လဲၤလဲၤလဲၤန့ၣ် တၢ်တဲပှၢ်လဲၤတိၤလၢနိၣ်တနိၣ်နၤဧၢ ပှၢ်နိၣ်တနိၣ်န့ၣ် နၢ်ပၤထံးန့ၣ်အိၣ်ဒီးပနၢ်သံဖဲန့ၣ်တဒုယဲၢ် ကသံန့ၢ်တသီလံဧါသၢ တဲအဖိစၢ်န့ၣ်, ပှၢ်တၢ်တဲဖဲတၢ်တနံၣ်န့ၣ်န့ၣ် ဘၣ်ကဒီးလၢတၢ်ဆူးတၢ်ဆါလီၤလၢပနၢ်တၢ်ဆါနၤဧၢ, ပှၤအိၣ်လၢအယံၤ ပှၤအိၣ်လၢအဘူး ပှၤပညီလၢအိၣ်ဒီးပနၢ်သၢန့ၣ် ပှၢ်အါတက့ၢ်လၢပှၤပနၢ်သံလီၤ. အဃိန့ၣ်ဒီး ဖိၣ်ဃဲလဲၤတုၤဖဲနိၣ်ကပၤန့ၣ် ထံၣ်အပှၤပနၢ်ဒုးအတၢ်သံ တၢ်ဆိၣ်တ့ၢ်ဒ့နၤ အတၢ်အိၣ်ဒီးကနိးဖျၢၣ်နၤဧၢ, ဖိၣ်ဃဲကူၣ်ဒီးတၢ်လံ မ့ၢ်ယကဘၣ်မၤယဲလဲၣ်နၤ ပနၢ်ကၠိၣ်တကၠိၣ်ဒ်န့ၣ်, ဆ့ၣ်နီၤဆိကမိၣ်ဒီးလၢနိၣ်နံၤထံးန့ၣ် ဃဲ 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 ဖိၣ်ဃဲတၢ်ကူၣ်ပီၤန့ၣ်, ဆ့ၣ်နီၤတဖျၢၣ်ဖိန့ၣ် တၢ်တဲလၢနိၣ်နံၤထံးနိၣ်ကၢၢ်နံၤန့ၣ်, ခဲန့ၣ်တၢ်တဲလံၣ် လံၣ်အိၣ်လဲၣ် အဝဲဒၣ်ညၣ်လံၣ်ဒိၣ်ခိၣ်အမ့ၢ်ညၣ်လံၣ်အသ့ၣ်တဖၣ်န့ၣ်, ပှၢ် အိၣ်ယဲနၤဧၢ, ဖိၣ်ဃဲလူၤဘၢလံ, ပှၢ်ဘၢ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 တပှၢ်တၢၢ်တၢ်န့ၣ်တဘိနၤ, ပှၢ်န့ၣ်တဘိန့ၣ်, ဖိၣ်ဃဲတအုဒီးဖဲပနၢ်ကနိးလိၤန့ၣ်ဃဲ အဝဲဘၢဒီး, ဘၢဘၢဘၢပှၢ်ဘၢတုၤလၢန့ၣ် တၢ်န့ၣ်ခဲလၢာ်ခဲဆ့န့ၣ်အသၢဘိနၤ, ပှၢ်တၢ်လၢညၣ်လံၣ်န့ၣ်အသးကိးနၤဧၢ, တသံကကြီဒံးဘၣ်, ဘျးလီၤဖဲဝဲဒၣ်ပနၢ်ကနိးလိၤဃဲ, တၢ်ညၣ်လံၣ်ဒီးအဝဲတဟိးတဘိ တဟိးတဘိ တပ့ၢ်တဘိပ့ၢ်တဘိနၤဧၢ, ကနိးန့ၣ်သီ ကျိတိ, ကျိတိ ကျိတိ ကျိကျိ, ဖိၣ်ဃဲန့ၣ်ဟံးန့ၢ်ဝဲဒၣ် သ့ၣ်ဂံၢ်မနါဂံၢ်န့ၣ် ဘံတံၢ်ထီၣ်ဝဲအပနၢ်ဒုန့ၣ်ဖဲ သ့ၣ်ကပၤလိၤန့ၣ်ဃဲ, ဒ်သိးပနၢ်ဆၢထၢၣ်အီၣ်နီၣ်ယဲန့ၣ်, နမ့ၢ်ကွၢ်ကၠိလၢအယံၤမး, ဖိၣ်ဃဲန့ၣ်အိၣ်ဒီးလၢအယံၤလၢဝဲတကပၤန့ၣ်ဃဲ, ဖိၣ်ဃဲန့ၣ်ဖဲးပျီဝဲနီၣ်လံ, ဖဲးပာ်လီၤဝဲထၢၣ်ဖိမီၤဖိန့ၣ်ဖဲးတဖဲ, ဖဲးတဖဲ, ပှၤတၢ်တဲဝဲဒၣ်ပှၤဒီသိၣ်အိၣ်ဒီးခံဂၤယဲနၤဧၢ, ပှၤဒီသိၣ်ခံဂၤန့ၣ်အိၣ်ဒၣ်လၢတဝီကၢ်ဃၢၤန့ၣ်ဒ်န့ၣ် ဘၣ်မနုၤအဒူၣ်အတဝီန့ၣ် အပနၢ်န့ၣ်သံလၢာ်ကၠီ ကဘၣ်လူၤပှ့ၤပနၢ်န့ၣ် တုၤလၢပနၢ်သံလီၤဒီးတၢ်န့ၣ် ကဘၣ်ထဲအီၣ်တၢ်ယဲဒီး, မ့ၢ်ကျီၢ်ဒီးတတဲဝဲကျီၢ်သ့ၣ်မတၤဒီးကလဲၤယဲလီၤဒီး ကျီၢ်ဒီးပနၢ်တၢ်ဒ်သိးဒီး, အဃိန့ၣ်ဒီး, တုၤလၢကျီၢ်ပနၢ်တအိၣ်ဘၣ်ဘျီဒီး အဝဲပှ့ၤထီၣ်ယဲလီၤနၤဧၢ, မၤထီၣ်ဝဲဒၣ် မၤဒ်သိး COVID-19 ခဲအံၤန့ၣ်, ပှၤကျီၢ်ပနၢ်ပှ့ၤထီၣ်လီၤဒီး ဟးဃုပှ့ၤလၢပှၤဒူပှၤတဝီကၢ်ဃၢၤဒီး ပှၤတၢ်တအိၣ်ဘၣ်, ပှၤမ့ၢ်တအိၣ်ဒီးကဘၣ်ထဲဒီးနီၣ်ယဲလဲၣ် ပှၤဒီသိၣ်ခံဂၤန့ၣ် အဝဲဟဲ ဟဲ ဟဲဘိးကတုၤဝဲဖိၣ်ဃဲအီၤန့ၣ် ထံၣ်အဖိၣ်ဃဲန့ၣ် ပှၤဖဲးနီၣ်မၤပျီတၢ်လီၤ, ပှၤခုၣ်ဂ့ၤမၤဆှါဂ့ၤမး လီၤဆီဒီးကစၢ်ဟီၣ်ခိၣ်လီၤယံၤမး, လဲၤကိးဝ့ခွါဖိၣ်ဃဲ, ဝ့ခွါဖိၣ်ဃဲ, မၤလီၤ, ဒီးဖျီၣ်နၤန့ၣ်ခွါ, ဒီးမၤမနုၤလဲၣ် နခုၣ်နဆှါလၢနတၢ်ယၤ, နပဲာ်ပသ့ၣ်ထုးနီၣ် နကိးနီၣ်နမၤမနုၤလဲၣ် ကိးနီၣ်ပဲာ်နီၣ်ဒီးမၤမနုၤလဲၣ် တၢ်တဲအီၤခွါ, တၢ်အံၤဒီး ဘၣ်ကိးန့ၢ်ပနၢ်နီၣ်အံၤသ့တဲဝဲ, ဟါ, နပနၢ်အိၣ်ခွါ, ဟါ, အိၣ်ဝဲသ့တဲဝဲ, ဘၣ်လီၤနသံကွၢ်, ဘၣ်မ့မ့ၢ်အီၤ, ဘၣ်ဝဲဒၣ် ဘၣ်ဝဲဒၣ်တဲဝဲ, နပနၢ်အိၣ်လီၤတဲ အိၣ်ပှဲၤဒုလီၤ, ဟၢ, ပနၢ်တၢ်တီၤညါအံၤတယၤတဘၣ်လၢၤဘၣ်ခွါတဲဝဲဒၣ်, ပနၢ်န့ၣ်လၢညါအိၣ်လၢဒုလၢဆံလၢကယၤညါသံကျါ အိၣ်ထီၣ်က့ၤဝဲတဒုကျဲၤန့ၣ်တဲဝဲ, အိၣ်ဖျီၣ်အိၣ်ဖျီၣ်တဲဝဲ, လၢန့ၣ်သ့ၣ်ဖးဒိၣ်တခိၣ်န့ၣ် ခီၣ်ထံးဒံးဧါ, ဖဲနိၣ်တနိၣ်န့ၣ် အနံၤထံးန့ၣ် အီၣ်နီၣ်ဖဲလီၤန့ၣ်ဧါ, ဒီးညၣ်လံၣ်ဆၢန့ၣ် အတၢ်တသံဒံးက့ဘၣ်, ကျိတၢ, ကျိတၢ ကျိတၢန့ၣ် ကနိးသီဖဲန့ၣ်, ပှၢ်လၢန့ၣ်ခံဂၤကွၢ်ကၠိဒီးလၢယံၤလီၤဒုး ဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးလီၤန့ၣ်, မ့ၢ်ဒီးအၢတဲဝဲခွါ, နပနၢ်ဖါတံၢ်ဒုးနကွၢ်ကၠိလၢယံၤဒုး, ဖျါတမီၢ်ဒုးမ့ၢ်လဲၤတုၤလၢခီၣ်ထံးကဘၣ်ဖးဒိၣ်ညါသ့ အါ, ဒိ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 တဲဝဲခွါ, ဘၣ်မနုၤဃိလဲၣ် ပနၢ်တၢ်ဒုးပှဲၤန့ၣ် အဒိၣ်လီၤကတအိၣ်တၢ်တၢ်တဒုအံၤလီၤ အဃိန့ၣ် ယပာ်လၢဒူပူၤတဝီဘူးဘူးလၢၤဘၣ်, ယဟဲကၢလၢတၢ်ချၢလၢတကပၤဟီ, ဒီးဘၣ်လီၤနသံကွၢ်ယၤဘၣ်မ့ၢ်မ့ၢ်အီၤခွါတဲဒၣ် ဒီးတၢ်ဂ့ၢ်တၢ်ကျိၤလီၤတိၢ်လီၤဆီမ့ၢ်အိၣ်ဒီး, မၤစၢၤနမ့ၢ်သ့မ့ၢ်သ့ဒီးကမၤစၢၤနီၣ်တစဲးဖိတမှဲၤဖှဲၣ်တဲဝဲခွါ ခွါမ့ၢ်န့ၣ်, မ့မ့ၢ်မ့ၢ်မ့ၢ်ဒီး ဆိကမိၣ်ဆိကမးနီတမံၤတဲအီၤ, ပှၤအံၤန့ၣ် တဲဝဲလၢပဒူပတဝီဒီး ပပနၢ်ကျီၢ်ဒ်သံလၢာ်ကၠီတဲဝဲဒၣ် တၢ်ဒုးမးနီၣ်လၢၤဘၣ်, ဟးဃုပှ့ၤလၢပှၤဒူပှၤတဝီကၢ်ဃုအီၤဒီး ဃုတဘၣ်ယံၤဘၣ်တဝဲဒၣ်, တနီၤနီၤအကျီၢ်တအိၣ်ပနၢ်တအိၣ်ယံၤဘၣ်, မ့ၢ်အိၣ်တ့ၢ်န့ၣ်အိၣ်တ့ၢ်တဒု, တဝီတဖျၢၣ်န့ၣ် ခံဒုဆူၣ်ဆူၣ်ကတၢၢ်, ဘၣ်ဆၣ်သနာ်က့ဒီး အဝဲသ့ၣ်တဆါဝဲဘၣ်, ပာ်ဝဲဒၣ်လၢကစၢ်ကထဲဝဲတၢ်ဂီၢ်လီၤမး, အအံၤန့ၣ် ပနၢ်တဒုဒီး မ့ၢ်သ့မ့ၢ်ဘၣ်နကဲဆါန့ၢ်ဝဲယၤဒ်နၤ တၢ်တဲအီၤခွါ ဖိၣ်ဃဲနာ်က့သ့ၣ်ဒီး ဒ်သိးကန့ၢ်ကျိၣ်န့ၢ်စ့တဘၣ်ဘၣ်ဒီး ဘၣ်ထွဲဒီးခိၣ်နူာ်ယံလီၤ န့ၣ် ပှၤလ့ၣ်တၢ်ဖိအံၤဒီးအဝဲန့ၣ်, အဃိန့ၣ်ဒီး ပှၤတဲဝဲဒ်သိးလၢပှၤကၢ်မုာ် ပှၤသူၣ်ယီၤဝဲဒၣ် ပှၤသူၣ်အိၣ်သးအိၣ်စတဲယဲန့ၣ်လၢ ပှၤနၤခွါဧၢ တဲဝဲဒၣ်သးပနၢ်ဒီး နီၢ်ကီၢ်ကီၢ်ဒီး သးအဲၣ်ဒိးဆါယဲနၤဧၢ, တၢ်မၤဒ်န့ၣ် ပှၤအိၣ်တ့ၢ်တဒုနၤ ယမ့ၢ်ဆါဒီး ယကလဲၤထဲအီၤက့ၤဒီးတၢ်ကဲလဲၣ်နၤ, ဒီးမ့ၢ်န့ၣ်ဒီး နပှ့ၤကဲန့ၣ် နမ့ၢ်အဲၣ်ဒိးပှ့ၤန့ၣ် နကပှ့ၤတဒုစၢ်လီၤတဝဲ, ဒုတပီၢ်တဝဲ, ဖိၣ်ဃဲမ့ၢ်သးချံကျိန့ၣ်, တပီၢ်လီၤ ကဲထီၣ်ဘၣ် ကဲထီၣ် ကဲထီၣ်ဘၣ်, ဆိကမိၣ်ကပှ့ၤတၢ်ပှ့ၤဒိၣ် နီၢ်ကီၢ်ဒီးအဲၣ်ဒိးဆါယဲ, တၢ်အိၣ်တဒုလီၤ ဆါညါလၢၤဘၣ်တဝဲ, လဲၤလဲၤလဲၤဃုပှ့ၤလၢဃၣ်ဃၢၤန့ၣ်တဝဲ, အမ့ၢ်န့ၣ် ခံပီၢ် ခံပီၢ်တဝဲ ခံပီၢ် ပှၤနၤဖိၣ်ဃဲဒီးထိၣ်ကံၢ်ထီၣ်မၤညါရၤရၤ, ပှၤခွါဧၢဝဲဒၣ်, တၢ်ဒီးဝံသးစူၤလီၤနၤ ဆိကမိၣ်သးနမ့ၢ်ဃ့တၢ်မၤစူၤတၢ်မၤစၢၤလၢကၢ်ဃၢၤဒီးမၤစၢၤနၤ မ့ၢ်သ့ၣ်ကမၤစၢၤထံၣ်တၢ် ယပနၢ်တဒုဒီးဒူတဝီတဖျၢၣ်ပူၤ ဆိကမိၣ်ယမ့ၢ်ဆါငါလီၤလၢထဲဒၣ်တဘျီတဘျီလၢ ကန့ၢ်ဘုကန့ၢ်ဟုတဘျုးနၤညါယဲ, ဘၣ်ဒီးယဆါညါဒံးပၠးလဲၣ်နၤခွါဧၢ ဒဝဲဒၣ်ဝံသးစူၤလီၤ ဒဝဲပာ်ဒ့ၣ်ပာ်ကမၣ်သးရ့ ပှၤလၢန့ၣ်ခံဂၤန့ၣ် လိၣ်ဘၣ်ဒီးလိၣ်ဘၣ်ကျိၣ်လိၣ်ဘၣ်ပနၢ်လံတက့ၢ်နၤ ခွါမ့ၢ်န့ၣ် မၤယဲဝံၤလီၤဒဝဲ, ကဟ့ၣ်နၤညါသၢပီၢ်တဝဲဒၣ်, သၢပီၢ်ဒ်နမ့ၢ်မၤမၤ မၤဘၣ် မၤတသ့မၤတဘၣ်လၢၤယဲၢ်ဘၣ် တဝဲခွါဧၢ, ကျိၣ်တအိၣ်စ့တအိၣ်ထဲန့ၣ်တဲယဲၢ်ဘၣ်တဝဲ, ဖိၣ်ဃဲကနၣ်ထံၣ်ဒီးဃဲဃဲ အပှၤသၢပီၢ်ညီဒီးဖးန့ၢ်ဝဲဒၣ်နၤ ဒီးကွၢ်နသုခံဂၤသူကညီၤ သးကညီၤနသုယဲၢ် မ့ၢ်သုဖိသုမါအိၣ်ယၤ သုဖိသုမါမ့ၢ်တအိၣ်ဘၣ်ဒီး သးတဆါန့ၢ်သုဘၣ် သးကဆါန့ၢ်ဝဲလၢပှၤကညီအိၣ်ဒီးအဖိအမါ, ဒ်သိးလၢဘၣ်မနုၤဃိလဲၣ်, အမ့ၢ်န့ၢ်ဒီးပနၢ်ဒီးက့ၤထဲတၢ်ကသ့မးတၢ်တဲအီၤ, လၢန့ၣ်ခံဂၤတဝဲ အဖိအိၣ်သုမါအိၣ်သုတဝဲ, နီၢ်ကီၢ်န့ၣ် ဖိအိၣ်အမါအိၣ်သ့ၣ်ညါဘၣ်, ပှၤ နၤလံယၤလံလီၤ, သုဖိသုမါမ့ၢ်အိၣ်ဒီးသူကညီၤသးကညီၤနသုယဲၢ်မ့ၢ်ဟဲလၢသုက့န့ၣ်သၢပီၢ်န့ၣ်ဟဲကၠီလၢဒံး, ပှၤဟ့ၣ်ဃီၤဝဲဖိၣ်ဃဲန့ၣ် ပှၤဟ့ၣ်ဃီၤဖိၣ်ဃဲလီၤ အဝဲသ့ၣ်ခံဂၤန့ၣ် ကလဲၤကိးကလဲၤတူၢ်က့ၤန့ၢ်ပနၢ်တဒုန့ၣ်ဒီး ဖိၣ်ဃဲတဲခိးလၢခိးသ့တဝဲ, ဒီးဘၣ်လီၤခီတဝဲ, ပနၢ်တဒုဒိရမး ဒိရမးတဝဲဒၣ်, ကနဲယကစၢ်မးန့ၣ်လဲၤန့ၣ် ကလူၤခွဲးယၤကလူၤဘျၢၣ်ယၤဒ့ ဒ်န့ၣ် မၤယလီၤနီၢ်န့ၣ် ပှ့ၤဝံၤလံဒီး က့ၤကွဲတန့ၢ်ဘျီဒီး, ကွဲန့ၢ်ဒ်န့ၣ်တဝဲခွါ, နကဘၣ်မၤလၢမုၢ်ဘၣ်လီၤ 4 နၣ်ရံၣ် 5 နၣ်ရံၣ်အခါ မုၢ်ပီထူၣ်လၢသီဒီး တၢ်ကိၢ်ပှ့ၤလံက့ယဲၢ်ဒီး တၢ်ကိၢ်တၢ်ကယဲၢ်ဝဲသူၣ်အံၤန့ၣ်သးအံၤန့ၣ်, ခီဖျိလၢတမူတကိးအမိၢ်သ့ၣ်မတၤလၢကဘၣ်ကၠီဂီၢ်သ့ၣ်မတၤတအိၣ်လၢၤဘၣ်, နလဲၤကွဲပှ့ၤခါ ဘၣ်လၢဝဲပှ့ၤထီၣ်တၢ်ခါ မၤရ့ၤမၤရ့ၤတဝဲ, မၤလၢမုၢ်ဃ့ၢ်လီၤ 4 နၣ်ရံၣ် 5 နၣ်ရံၣ်န့ၣ် နလဲၤကွဲန့ၣ်ဘၣ်ပိာ်လီၤတၢ်တဲအီၤ မ့ၢ်ပကဆ့ၣ်နီၤတဲသကိးနၤဖဲတသ့ယၤတၢ်တဲအီၤခွါ, ဖိၣ်ဃဲတဲဒ်သ့ဒ်သ့လီၤမး တဝဲဘၣ်နီတမံၤဘၣ်, ပှၤတဘျီန့ၣ် ဖိၣ်ဃဲဆ့ၣ်နီၤတဲသကိးတၢ်နံၤနူၤကအိၣ်လွံၢ်ပနံၤယဲၢ်ပနံၤ အပှၤတဝဲဒၣ်ခွါဧၢ, တဲသကိးတၢ်နသုဒုးဖးမုာ်ညါ တၢ်မၤတၢ်ဖံးတၢ်မၤအိၣ်ဒံး တၢ်အံၤကဘၣ်က့ၤမၤဒီးတၢ်ဖံးတၢ်မၤလၢအဂုၤအဂၤလီၤ, မ့မ့ၢ်မ့ၢ်မ့ၢ်ဒီးက့ၤဆိဒီးမံနီၤနီၤတၢ်တဲအီၤခွါ ကခုဘၣ်ဒူလီၤတၢ်တဲအီၤ ဝဲခွါဧၢ, ပှၤပနၢ်ဒုးဒုးတၢ်ဘျုးလီၤနၤ, တဲကတၢၢ်န့ၣ် ဖိၣ်ဃဲဝံထီၣ်ထၢဖုမၤဖိ ဖိၣ်ဃဲတၢၢ်ဒံး ခံတဒၢချၢ ဖိၣ်ဃဲထိဒီးလၢအခိၣ်လၢပှၢ်မုၢ်သီထိပူၤတကပၤနၤဧၢ, ဖိၣ်ဃဲလဲၤဒ်လီၤမၢ်ကၢ လၢန့ၣ်ခံဂၤန့ၣ် အိၣ်ခိး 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 အိၣ်ခိးနၤဧၢ, ကဘၣ်ဝဲဒၣ် 4 နၣ်ရံၣ်ဘျဲၣ်ဘျဲၣ် ဘူးထီၣ် 5 နၣ်ရံၣ်လီၤ ကဲခွါ, မုၢ်ဘၣ်လီၤလံ ဒီးပက့ၤကွဲက့ၤပပနၢ်တဒုန့ၣ်ဟီတဝဲ, ခံဂၤန့ၣ်ဟဲ ဟဲ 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 ဘူးကတၢၢ် ကျီၢ်ကနိးန့ၣ်သီကျိတိ ပနၢ်ကနိးန့ၣ်သီကျိတိ ကျိတိကျိတိနၤဧၢ, ပှၤ လဲၤဘူးဒီးဘူးဒီးဝဲပနၢ်ဒုဒု ပှၤဖးန့ၢ်နၤဧၢ ပြံဘၣ်နၤဧၢ, ဒီးဆၢထၢၣ်တူၢ်ကျါဖဲန့ၣ်ဖျီၣ် ပှၤဘံပသ့ထၢၣ်ဒီးပျံၤထံၣ်ဖဲလဲၣ်, အဝဲလဲၤဃီၤဘူးဃီၤဘူးဃီၤဘၣ်ဆဲးဘၣ်, ဒီးပနၢ်တဒုန့ၣ် တၢ်နၢအုၣ်ဒီးလံနၤဧၢ ဒီးတၢ်ကိၢ်တၢ်ခဲအံၤန့ၣ် လံနၤရၤပှ့ၤဒီး ဟုးဒီးဖိၣ်ဃဲလီၤတိာ်သံဒီးဖဲလဲၣ်, ဝံၤလံအီၤဆၣ်မၤတဘၢဘၢညါ, လူၤလူၤခွဲးဝဲဘၣ်လူၤဖးထီဝဲဖိၣ်ဃဲရၤဒ်, ပှၤ တဲကတၢၢ်ဒီးကဟဲလူၤနၤ တကိးလၢန့ၣ်တၢ်မၤသးအသးဂ့ၤယဲၢ်ဝဲနၤဧၢ, ခွါဧၢ တဝဲတလိၣ်လူၤလၢၤဘၣ်တဝဲဒၣ်, စ့ဖိသၢပီၤလီၤဒီး အိၣ်မ့ၢ်ဘျၢအီၣ်တဝဲတတ့ဘၣ်လဲၣ် ပှၤကညီလၢ တဝဲဒၣ်ဒဲတိၢ်ဒဲးဘးတၢ်ဆိကမိၣ်ဆိကမးတအိၣ်ဘၣ် အီၣ်တဝဲတဝဲ အီၣ်တဝဲမ့ၢ်န့ၣ်မ့ၢ်ခွါဧၢ တဝဲစ့သၢပီၢ်တမ့ၢ်တၢ်စှၤစှၤဘၣ်, တမ့ၢ်တၢ်စှၤစှၤမ့ၢ် နကလဲၤလူၤဝဲဖိၣ်ဃဲဖဲလဲၣ်, ပှၤန့ၢ်ကျိၣ်န့ၢ်စ့ ပှၤတလီၤမၢ်လံဧါဒီး နကလဲၤဃု, ပှၤမ့ၢ်လဲၤဖဲလၢမုၢ်ထီၣ်လဲၤဖဲလၢမုၢ်နုာ် ပှၤမ့ၢ်လဲၤမုၢ်နုာ်လဲၤမုၢ်ထီၣ်, နဃုကဲတၢ်ဆၢကတီၢ်လၢထီၣ်ဝဲဖဲန့ၣ်, ကနၣ်ဒီးဝဲမ့ၢ်ဒုးမ့ၢ်နၤဒီးမ့ၢ်မၤယလီၤခွါတဝဲဒၣ်, ဒီးပနၢ်တဒုဒီးကနိးသီကျိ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 ဒီး, တဘျီလဲၤဘူးထီၣ် ဘူးထီၣ်ဘူးထီၣ် ညၣ်လံသၢဘိန့ၣ်, ဃိတီၤကျဲတီၤကျဲန့ၣ် ပှံၤဒီးတကဲဒီး, တဘျီန့ၣ် အဝဲသ့ၣ်န့ၣ် မၤတဘၣ်နၤ ကမၤကီမၤခဲက့ၤ ဖိၣ်ဃဲသ့ၣ်မၤတသ့လၢၤ, ဖိၣ်ဃဲန့ၢ်ထီၣ်ပှၤစ့ သၢပီၢ်န့ၣ် တၢ်ဒ်လီၤမၤစှၤ, အဝဲသ့ၣ်ခံဂၤန့ၣ် ဟဲက့ၤဝဲလၢဟံၣ်အဃီန့ၣ် ပှၤ မ့ၢ်တဲလၢဖိၣ်ဃဲန့ၣ် န့ၢ်ဒီးပှၤစ့ခံပီၢ်သၢပီၢ်န့ၣ် ပှၤသူၣ်ခုသးခုန့ၣ် ဖိၣ်ဃဲန့ၣ် ဒ်ထီၣ်ပ့ၤပှၢ်မုၢ်သီထိမုၢ်န့ၣ် အဝဲလဲၤ လဲၤလဲၤမုၢ်ဘၣ်လီၤ 4 နၣ်ရံၣ် 5 နၣ်ရံၣ်လံ မုၢ်နုာ်လီၤ နုာ်လၢကစၢၢ်ချၢန့ၣ် တယံာ်တမီၢ်ဘျီဒီး ဝါ ဖိၣ်ဃဲဒုး ပကတဲမး ဘၣ်ဃးလၢသံၣ်ပံသံၣ်ကျၢၤ တၢ်အူတၢ်ပီသ့ၣ်မတၤဒုးအိၣ်ဒုးအိၣ်ယဲၢ် ခီဖျိလၢတၢ်လဲၤခီဖျိတအိၣ်ဒီး အဝဲပျံၤတၢ်ယဲၢ်နၤဧၢ လၢပှၢ်မုၢ်သီထိပူၤဒုး တဟးမံတဟးဂဲၤဘၣ်နီတဘျီဘျီဘၣ်ဒီး ပှၤ သူၣ်တနီၤသးတနီၤနၤ မ့ၢ်ကဘၣ်မံဖဲလဲၣ်နၤ တဲတဘၣ်နၤ တဘျီန့ၣ်ဒုး ဖိၣ်ဃဲန့ၣ် ထုးထီၣ်ဝဲတၢ်ဒွးတၢ်ကၢ်လံနၤ ဖိၣ်ဃဲဒွးလီၤဝဲဃဲ ဃဲ ဃဲ တၢ်တနၤညါအံၤန့ၣ် မ့ၢ်ယမ့ၢ်မံလၢသ့ၣ်ခံမ့ၢ် အဂ့ၤဒီးယၤ ကသ့ဒီးယၤ တၢ်ဒွးထီၣ်လၢ နမံလၢသ့ၣ်ခံဒုး မံတဂ့ၤ တၢ်တဲအီၤ တဂ့ၤဘၣ် တပ့ၢ်ဘၣ်မး တၢ်ကီတၢ်ခဲကဲတုၤနၤ ပှၤဖိၣ်ဃဲန့ၣ်ဒွးတၢ်လၢန မ့မ့ၢ်မံလၢဝၣ်ခိၣ်ကဆိးမး တၢ်ဒွးထီၣ်လၢ နမံလၢဝၣ်ခိၣ်ကဆိးနာ်က့ နမံတသ့ဘၣ် အဖိၣ်ဃဲလၢခိၣ်နူာ်ဃံလၢနမၤလီၤယလဲၣ်နၤ မံလၢသ့ၣ်ခံမံတန့ၢ် မံလၢဝၣ်ခိၣ်ကဆိးဒီးမံတသ့ ဘျီနမဲာ်ချံလဲၤကံဘၣ်ကစၢ်တပၢၤဘျီနၤ တဘျီန့ၣ်ဖိၣ်ဃဲဒွးဒ် မ့မံလၢတပၢၤပူၤမးမံန့ၢ်ဧါ မံန့ၢ်တဲဝဲ တမံလၢတပၢၤပူၤတမံသ့တဲဝဲ ဖိၣ်ဃဲကနၣ်ဃီတၢ်မံဃၣ်ဃၢၤအိၣ်လီၢ်အိၣ်ကျဲဒီဒူၣ် မံသ့ဘၣ်မံတန့ၢ်ဘၣ်ဒ် ပျဲမံတပၢၤပူၤ မံန့ၣ်မံတဲဝဲ ဖိၣ်ဃဲပာ်လီၤဝဲတၢ်ပူၤမၤဖိဝဲတၢ်ကတီၢ်ထဲးဖဲဘျးလီၤဝဲ သ့ဒ်လီၤမနုၤဒ်လီၤသ့ၣ်ညါဘၣ် ဖိၣ်ဃဲန့ၣ်ရိးတၢ်အူတၢ်ပီအူလံၤလိၤအူလံၤလိၤဖးပျဲကံၣ်နုာ်ဝဲတပၢၤပူၤဃဲ မံဝဲဖဲတပၢၤလီၤန့ၣ် တၢ်တပၢၤတမ့ၢ်လၢအဒိၣ်ထီထဲန့ၣ်တယံာ်ဘၣ် တပၢၤဟီၣ်ခိၣ်ဒ်သိးတပၢၤဟီၣ်ခိၣ်မုၢ်ဆ့ၣ်မုၢ်ဂီၤန့ၣ် ဖိၣ်ဃဲမံဝဲသံးနံၤကၢ်ချံဖဲန့ၣ်နၤဧၢ တၢ်အအိၣ်ဒီးတၢ်အူတၢ်ပီဧါ ဖးန့ၢ်ဝဲဒၣ်ဘၣ်ဝဲန့ၣ် တမ့ၢ်ကလီကလးယဲဒီး ပှၤဖိၣ်ဃဲန့ၣ်မံ မံဒီးမံ မံဒီးမံ မံမံဒ်သိးလၢ ဖးဖီမုၢ်တကွၢ်မုၢ် ဖိၣ်ဃဲန့ၣ်မံပှၢ်တၢၢ်န့ၣ် စ့ထီၣ်ခံပူၤအိၣ်ပံ တၢ်ဟဲသီၣ်တၢ်ဟဲသဲဒီးတနီၣ်သးဘၣ် ပှၤခံန့ၣ်ဘၣ်ကဒီးလၢဘီသိၣ်ဖးဒိၣ်ကဒီးဒုး ဟဲကညီညီကြုး ကြုးကြုး ဖိၣ်ဃဲနီၣ်သးလိာ် ပှၤဘီသိၣ်ဒ်န့ၣ် အဝဲနၢဘၣ်ပှၤကညီကၠိလီၤဒီး ပှၤ တဘျီန့ၣ်ဟဲဘူးထီၣ်ဘျီထံၣ်တပၢၤလၢနၤ ကွၢ်တၢ်ခိၣ်တၢ်ဃၢၤဒီးထံၣ်ဝဲတၢ်နီတမံၤဘၣ် ထံၣ်တပၢၤလၢန့ၣ် ကွၢ်လၢတလၢတပၢၤပူၤဒီး ပှၤမံနီၤဖဲန့ၣ် ပူကနံသၣ်ကနံမ့ၢ်အစုဖဲလဲၣ်ခီၣ်ဖဲလဲၣ်တယၤတဘၣ်နၤ ဘီသိၣ်ဒ်န့ၣ် ကအီၣ်ဒီးကအီတသ့ မၤဒ်လဲၣ်နၤ အတၢ်လီၤကမၢကမၣ်မးက့နၤဧၢ ကွၢ်တရံးဝဲန့ၣ် တဖျၢၣ်ဖျၢၣ် တဖျၢၣ်ဖျၢၣ်မၤတဘၣ်ဘၣ် တဖျၢၣ်နီၤဟဲဒီးလၢကဆီဖးဒိၣ်ဒုဒီး ဟဲဒီးဒူဒူဒါဒါ ဟဲတုၤန့ၣ်ကွၢ် ဖှိၣ်ဖဲဖိၣ်ဃဲမံဖဲတပၢၤပူၤန့ၣ် ဖိၣ်ဃဲမံမးတၢ်ကျၢၤလိာ်နၤဧၢ ဝါ ဘီသိၣ်ဒီးဟဲက့ၤ ကဆီဒီးဟဲက့ၤ ထိးမံဒီးဟဲက့ၤ ထွံၣ်မံဒီးဟဲက့ၤ သူခီၣ်ဒ့ဒီးဟဲက့ၤ တၢ်ဖိညီဒီးဟဲက့ၤ ဝါ တဲဖိဆီလဲၤတၢ်ဟိတၢ်ဃီကယဲၢ်မ့ၢ် တၢ်ဖိတၢ်လၢပှဲၤကလုာ်န့ၣ် ဟဲဘူးကလုာ်နၤဧၢ ဟဲညါဝဲညါဖိၣ်ဃဲတပၢၤလၢန့ၣ်ဝးဆွး ကွၢ်လီၤက့ၤ ဘၣ်ဒီးလိာ်ကျီၤလိာ်ကျါလီၤဆီဒီးပှၤကညီလဲၤလၢဘူၣ်လၢပှဲၤပူၤပျးမံၤလဲၤယံၤဘၣ် ဆၢထၢၣ်ကွၢ်လီၤတၢ်ဒု တဒုတဒု ဝါ အိၣ်ဒီးလၢဖုချံးကဒီးတဘ့ၣ် ကလဲၤကက့ၤဒီးယဲလၢဖဲလဲၣ်မုၢ်နၤတၢ်ခံးန့ၣ် ဘၣ်လၢဝဲဟဲဒၣ်န့ၣ် ဖၠးဘၣ်ကျဲဖဲ တၢ်တဖှဲးန့ၣ်အိၣ်ညါက့လီၤ ဝဲ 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 ဒီပုၢ်လံ ဖုလံ ဝဲသုဆၢထၢၣ်ကွၢ်ဒၣ်ယီၤကိးအီၣ်ခါတၢ်လံ သုကွၢ်မနုၤလဲၣ် ပှၤကွၢ်လီၤအါသ့ၣ်မးတဝဲကမီၤခိၣ်တဝဲနဟဲကွၢ်ဒံး ကိးသးကမီၤခိၣ်န့ၣ်တဝဲ ချ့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  ကိးဖုချ့ဒီး ခိၣ်ကမီၤခံကမီၤ ကိးလၢကမီၤခိၣ်သ့ၣ်ဘၣ်လဲၣ်တဝဲ ကမီၤခိၣ်တမီၤခိၣ်တဝဲ ဒီးသုကွၢ်မနုၤလီၤ ပှၤတယၤဘၣ်ဘၣ်နၤ တၢ်တဲအီၤကမီၤခိၣ် နကွၢ်လီၤတၢ်တခါအံၤဒ်ဒီး အိၣ်ဖဲတပၢၤပူၤ မဲာ်သၣ်ချံမနုၤစုခီၣ်ဒီးဖဲလဲၣ်တခါအံၤ ကွၢ်နတယၤတဘၣ်ဘၣ်နၤ နဟဲကွၢ်စ့ၢ်ဘၣ်ဒ် ပျဲကျဲ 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 သုနၤသံ ပှၤဖုချ့လီၤ ထီၣ်လၢတပၢၤခိၣ်ဒူခိၣ်ကွၢ်လီၤ ဝဲ ဖုချ့မဲာ်သၣ်ချံကျိၣ်ထီၣ်နၤဧၢ ဖုချ့န့ၣ် တၢ်တဲဝဲဒၣ် ပှၤကူပှၤကညီအမံၤအသၣ် ဒ်အမိၢ်ပှၢ်ဒ်ထံၣ်ဘၣ်ဝဲက့ၤ ထံၣ်ဘၣ်လၢညါဘၣ်ဒီးတၢ်လဲၤခီဖျိဒီး ကအိၣ်တစဲးဖိတမှဲးဖိယီၤဒီး ထံၣ်ဝဲပှၤကညီန့ၣ် အတၢ်လဲၤဖီၣ်ဝဲဒၣ်ချ့န့ၣ် တၢ်ကုၢ်ဝဲဘ့ၣ်ဝဲဖီအီၣ်တ့ၢ်အီၤန့ၣ် ပှ့ၢ်ဖုချ့ဒ် ကလၤဘိကဟးအီၤဒီး ဝ့ၢ်ကၠီကလီဘီဒွဲ ဖးပျဲၢ်လီၤထီခိၣ်ညါပူၤ ကျၢၢ်က့ၤသးဒ် ကျၢၢ်က့ၤသးဒ်ဝဲ အဝဲကျၢၢ်က့ၤသးတနံၣ်န့ၣ် ပှၤဘၣ်ကျၢၢ်က့ၤလီၤန့ၣ် ပှၤဝဲသူၣ်တနီၤသးတနီၤ ဆိကမိၣ်သး ကၠီကလီဘီထံၣ်ဝဲတၢ်တခါအံၤဒီး ပှၤကညီအဲၣ်ဒိးဝဲဒၣ် အဝဲမံမ့ၢ်နီၢ်သးဒီး ကုၢ်ပဘ့ၣ်အအီၣ်ဝဲကၠီဝဲဒီး မၤဘီဘူၣ်ဘၣ် မၤဘီဘူၣ်ဘၣ် ပှၤတကၠီဖီန့ၣ် ဖးပျဲၢ်တလ့ဟဲက့ၤက့ၢ်လံ ဝ့ၢ် ဘီသိၣ်ကဆီ တၢ်ကဝဲၤကွၢ်ဒီး ဖဲလဲၣ်နၤန့ၣ် ဖုချ့ ကမီၤခိၣ် နကျဲကံၣ်ကဲက့ၤဖဲလဲၣ် အိ မၤဘီဘူၣ်ဘၣ် မၤဘီဘူၣ်ဘၣ် ဖးပျဲၢ်အဒ်န့ၣ် ပှၤလၢအကျါ လၢအကျါဒီး မ့မ့ၢ်ဒ်လၢမီတီကါလၢမ့ၣ်အူဒ် ဖးပျဲၢ်ကနီလၢစပံးလံမံၤလၢ 100 200 သၢ တၢ်မၤလၢတၢ်ဖိတၢ်လံၤအဂီၢ်န့ၣ် တၢ်ကွၢ်ဒ်ဖုချ့လဲၤညါ တီၤကျဲ တီၤကျဲ တီၤကျဲတကျဲလၢကျါကျါလဲၤယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ဖးယံာ်ဖိလံနၤ ပှၤဖုချ့န့ၣ်တၢ်ဘှံးသးကဲလံဒီး ကွၢ်လီၢ်ခံဒုး စံၣ်အိၣ်စံၣ်အဖိယလံ ဟီဒီးဘီသိၣ်ကဆီသ့ၣ်မနုၤ ဒီးဖဲလဲၣ်တၢ်တဲအီၤကမီၤခိၣ်, နစံၣ်မၤပျုၤနဘၣ်မနုၤလီၤ နထံၣ်တခါဒီးနစံၣ်မၤဘၣ်ဘၣ်န့ၣ်, အါ မၤဘိးဘူၣ်ဘၣ် မၤဘိးဘူၣ်ဘၣ် အီၣ်ပှၤဒၣ်တဲဝဲ, အီၣ်နၤ, လၢပှၤမၤတဲဝဲ, ဘီသိၣ်မၤလၢကဆီသ့ၣ်မၤအီၣ်ယၤ, လိၣ်စးဘၣ်ဝဲတၢ်ခါန့ၣ်, ပှၤကညီ ပှၤကညီသုတနၢ်ဟူနီတဘျီယၤတဲဝဲ ပှၤကညီ တၢ်ပှၤကညီဒီးဖဲလဲၣ်နၤ ပှၤကညီဒီးလၢဘီကျီ အဝဲသ့ၣ်န့ၣ် ကဲဒၣ်တၢ်မံၤလၤညါဘၣ်နီၤ ပှၤကညီသ့ၣ်မတၤတတိၤဘၣ်နီတဘျီဘျီညါဘၣ် ပှၤမုၢ်သီထိဝံၤန့ၣ်, အဝဲသ့ၣ်န့ၣ် ဟဲဝဲဖှိၣ်ညါ, ပကတဲမး, ဖုပှၤကမီၤခိၣ်ကၠီန့ၣ် ဖဲလဲၣ်ကမီၤခိၣ်, ပှၤကညီန့ၣ်မၤသးယီၤလီၤတဲဝဲ, အ့ ပှၤကညီန့ၣ်မၤတဂ့ၤ, နသုဝဲသံဟးလွံၢ်ခီၣ်ခီၣ် အဝဲဟးခံခီၣ်ခီၣ်လီၤ, အါအါ လိၣ်တနံၤန့ၣ် တဲမ့ၢ်ဘီသိၣ်တၢ်ကွဲးကဆီမနုၤကဆီသ့ၣ်ညါဘၣ်, ဘၣ်ဒီးလၢကျိၤလၢကျါန့ၣ်န့ၣ် ကနၢ်ဟူဘၣ်ဝဲပှၤကညီ history တစဲးဝဲတမှဲးဝဲယၤဒီး ဖုချ့န့ၣ် အါအါ မ့မ့ၢ်လၢကဆီန့ၣ် တၢ်ဒိၣ်ဖျဲၣ်ဒိၣ်န့ၣ်ဒွဲ, မၤသံဝဲန့ၣ် ဟံးဝဲမဲာ်ခံဘ့ၣ်လီၤ, ပှၤဖးန့ၣ်, မ့မ့ၢ်ဘီသိၣ်န့ၣ်, မၤသံဝဲဝံၤန့ၣ် တအီၣ်ဝဲညၣ်ဘၣ်, ကုၢ်ဝဲဘ့ၣ်န့ၣ်ဒွဲ, အါအါ မ့ၢ်နတၢ်ဂဲၤဝဲလဲၣ်, ပှၤမ့ၢ်ကုၢ်နီၤနမၤပ့ၤအီၤဘီသိၣ်, ဝဲနဘၢဘၢန့ၣ်ညါ, မ့ၢ်လၢချ့ပှၤဝဲတမၤဝဲနီတမံၤအီၤ, ချ့န့ၣ်သ့ၣ်လိၣ်စးဘၣ်တဲဝဲ တယၢၤထီၣ်ဘၣ်ဒ်သိးပှၤတဲဝဲ, ကမီၤခိၣ်ကမၤခါန့ၣ်သ့ၣ် ပှၤတယွ့ဘၣ်, ပှၤကုၢ်ဝဲကုၢ်ဝဲန့ၣ် ပှၤတဟံးဘၣ် ပှၤအီၣ်ဝဲမိၢ်ပှၢ်ခါလီၤတဲဝဲ, အါ သုထီဒါမၤဘိးဘူၣ်လၢၤဘၣ် တၢ်တီဖိန့ၣ် တၢ်လံ, တၢ်သၣ်တၢ်ပြ့ပြ့န့ၣ် နၤတၢ်မုၢ်န့ၣ်မုၢ်ထီၣ်ညါ ပှၤညါဝ့ၢ်ဒီးကဆီကဆီန့ၣ် ပှၤယီၤတံၢ်အ့ၣ်ပြ့ဆံခးကလၢ်, နၤတၢ်ညါကျူကျူကျါကျါဝ့ၢ် ဖုချ့ဝဲ ခိးသးယသ့ ခိးသးယသ့, ခိးချ့ဘၣ်တဲဝဲ, ပှၤပာ်တ့ၢ်ဖုချ့ကၠီ, နၤတၢ်ယၤတၢ်ဖုချ့န့ၣ် တၢ်ဝဲကဘှီဘှီ ကဘှီဘှီ တၢ်ဝဲဟးဝဲကဘှီ, ဝဲပကတဲမးတၢ်ဖိညီတဒုယဲနၤ, တၢ်ဖိညီတဒုန့ၣ်ဒုး ဖးနီၣ်ညီယဲနၤ မ့ၢ်စံၣ်ဒီးတၢ်န့ၣ် စံၣ်ဒီးပိာ်စၢ်ယလဲၣ် သ့ၣ်တၢ်အါအါဂီၢ်ဂီၢ်လီၤန့ၣ် ဒီးမုၢ်နၤတၢ်ခံးန့ၣ် ကွၢ်တၢ်တကုာ်ကလၢယဲဘၣ်, လဲၤစံၣ်လီၤတဲာ်ဘၣ်လၢတၢ်ပူၤကၠိပျိၤ, အိၣ်တီၢ်ဖဲန့ၣ် ကစၢ်ဝ့ၢ်အံၣ်လီၤလါစံၣ်လီၤလါဒုး, ပှၤကညီန့ၣ် မ့ၢ်နီၣ်ထီၣ်သးဒုး နကွၢ်ဒီးဂ့ၤဝဲဒုးမၤယလဲၣ်, ညိထီၣ်ညိထီၣ်တပာ်လၢၤဘၣ်, တုၤလၢတၢ်ဖိတၢ်လံၤကၢ်ဃၢၤစံၣ်လီၤမၤစၢၤဂၢၢ်လီၤဒုး တၢ်ဘှ့ၣ်ညါပြး, အဝဲဖိၣ်ဃဲန့ၣ် မံမံမံပၢၢ်တုၤလၢမုၢ်ဝါထီၣ်လီၤန့ၣ် ဖိၣ်ဃဲနီၢ်သး ဖိၣ်ဃဲဂဲၤဆၢထၢၣ်ဟဲက့ၤထီၣ်လၢတပၢၤပူၤလီၤဒုး ပှၤ ဆိလိၤဆိယီၤသီၣ်ညါ ပြီပြီပြးပြးကလါနၤ, တဘျီန့ၣ် အဝဲကွၢ်ဖဲတၢ်ခိၣ်တၢ်ဃၢၤန့ၣ် ဝ့ၢ်တၢ်ခီၣ်လုၢ်ခီၣ်လီၢ်ဒီဒူၣ်ဒီထၢမး, ဝ့ၢ် တဘျီန့ၣ် အဝဲဟံးန့ၢ်ဝဲတၢ်ပူၤမၤဖိဖီအီၣ်တ့ၤအီၣ်တၢ်ဖဲန့ၣ်တဖျၢၣ်ဖိ အီၣ်မ့ၤအီထံဘျီဒုး လူၤစၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ် ဝ့ၢ်မ့ၢ်ဘီသိၣ်ခီၣ်လီၢ်ဧါ, တၢ်ဃိခီၣ်လီၢ် ထိးမံခီၣ်လီၢ် ကီဆီခီၣ်လီၢ် ဝ့ၢ်ဘၣ်ဂီၢ်ပြးဖဲန့ၣ် လီၤဆီဒီးပှၤဟဲဘုၣ်ဘၣ်ဝဲယဲဘၣ်, ဝ့ၢ်ဖိၣ်ဃဲကွၢ် တၢ်သ့ၣ်ရၢဒုး ပၣ်ဒီးတဒုဒုဖးဒိၣ်နၤဧၢ ခီၣ်လီၢ်န့ၣ် တၢ်တွဲယီၢ်လီၤဟီၣ်ခိၣ်န့ၣ် မ့ၢ်ဘၣ်လၢကဆီယဲန့ၣ် ပှၤလီၤညါယါဆူၣ်ဆူၣ်နၤ, တဘျီန့ၣ် လူၤပျးဝဲတၢ်ဖိတၢ်လံၤခီၣ်လီၢ်န့ၣ် လူၤပျး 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 လူၤကွၢ်တဖျၢၣ်ဝဲန့ၣ် ဒီးပှၤနၢ်ဟူဝဲလၢတၢ်ပူၤန့ၣ် တၢ်ကအံၣ်တခါန့ၣ်, ဖိၣ်ဃဲလဲၤဘူးဒီးဘူးဒီးအၢ ထံၣ်တၢ်ဖိညီတဒုနၤဧၢ တၢ်ဖိညီထံၣ်ဒီးပှၤကညီန့ၣ် အဝဲနီၣ်ဝဲလၢဖုချ့ဖုကမီၤခိၣ်အတၢ်ကတိၤနၤဧၢ, တဲဝဲဒၣ်ပှၤကညီန့ၣ် အတၢ်ဟးတၢ်ခံခီၣ်ခီၣ်လီၤဝဲ, အၢ နဝဲသ့ၣ်ဆိကမိၣ်ဒၣ်ဝ့ၢ်ဝဲသ့ၣ်ဟးလၢခံခီၣ်ခီၣ်ဟးသံဝဲဒၣ်လဲၣ်, ကန့ၢ်ပှၤမးပှၤခးလွံၢ်ခီၣ်ခီၣ်မးဒီး ပစံၣ်လဲၤလိၤမး ဘၣ်ယၤဖးဖျဲၣ်ဒံးဒီး, ပှၤဒီးလၢခံခီၣ်ခီၣ်ဒီး နကွၢ်ဒီးဂ့ၤဝဲန့ၣ် အါတိၢ်အါယၤ, ပှၤပျံၤလံ ကအံၣ်ကအိၣ် မ့ၢ်ဘၣ်ဃးလၢဖိၣ်ဃဲကွၢ်လီၤဒီး တၢ်ဒုးတပျံၤလံမး, ဟံးမံၤတမံၤအိၣ်ဒီးသ့ပံၤသ့ကျၢၤယဲဒီး, ပှၤဖိၣ်ဃဲညီဝဲတၢ်ပူၤန့ၣ် ဆီ ဝ့ၢ်လၢန့ၣ် တၢ်ဒုးန့ၣ်စံၣ်တိၤရံ စံၣ်ညါ ကအံၣ်ကအိၣ် ကအံၣ်ကအိၣ်, ဖိၣ်ဃဲလဲၤဖီၣ်ထီၣ်ဒ် ဖိၣ်ဃဲအူလံၤလူၤအူလံၤလူၤ, ဖိၣ်ဃဲဘှံးတၢ်လၢအထၢၣ်ပူၤန့ၣ် အိၣ်ဒီးထၢၣ်ဖိဆံးဖိတဖျၢၣ် ဒ်တၢ်ဘိၣ်ဒ်ပှၤဘိၣ်ကျိၣ်ဘိၣ်စ့ဖိစၢ်ယဲန့ၣ်လၢ ကနဲကံခိၣ်သၣ်တဖျၢၣ်ယဲ, တဘျီဖိၣ်ဃဲအူလံၤလူၤ ဖိၣ်ဃဲပုၢ်နုာ်ဖဲထၢၣ်ပူၤပျိ ထၢၣ်ဖိဆံးလၢန့ၣ်, ဘံတံၢ်ဝဲအခိၣ်လီၤဒီး ဖိၣ်ဃဲပုၢ်နုာ်ဖဲအဖံဟ့ၣ်အီၤထၢၣ်ကညီလၢန့ၣ်ပူၤန့ၣ် ဃဲ, ဖိၣ်ဃဲက့ၤထီၣ်လံ, ဖိၣ်ဃဲဟဲက့ၤထီၣ်န့ၣ် ဖိၣ်ဃဲဖျီကဒီးဆူညါနၤ, တဘျီန့ၣ် ဖိၣ်ဃဲန့ၣ် လွဲတလွဲ လွဲတလွဲ လွဲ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 တုၤလၢ ကစီၤပၤနုာ်ထီၣ်ပြးသးဖျၢၣ်နၤဧၢ, ပှၤကစီၤပၤန့ၣ် မ့ၢ်ဘၣ်ဃးလၢတၢ်ထူးတၢ်တီၤဒုးဖးအါညါယဲ ပှၤဝဲန့ၣ် ဒီးခ့ဒီးပှၤတပျဲၢ်တပီၢ်, မ့ၢ်လၢကစီၤပၤဧၢ, တမ့ၢ်မ့မ့ၢ်ဒ်သိးလၢပှၤကညီတၢ်လၢပျၢၤဒီး ကစီၤပၤဖဲလဲၣ် ကစီၤပၤဒီး တီၢ်လီၤဖိၣ်ဃဲလီၤနိကၠီ အါ ထံၣ်ဝဲကစီၤပၤန့ၣ် အတၢ်ဆ့ၣ်နီၤတဲသကိးတၢ်ဒီး အခ့အပှၤန့ၣ်, ဖိၣ်ဃဲလဲၤဃီၤဖြီဖြီ ဝဲဖါတံၢ်စီၤပၤ, ဝဲန့ၣ်သုမၤမနုၤလီၤတၢ်န့ၣ်, ဝဲဝဲလီၤတဝဲတဝဲဘၣ်သုမၤနၤလဲၣ်, သုမၤဘူၣ်မၤဘါဟါ, မၤဘူၣ်မၤဘါဝဲလဲၣ်တၢ်တဲအီၤဖိဒိၣ်, လၢပှၤတီဘၣ်တၢ်မံၤလၢၤဘၣ်တဘျုးသီလံဝဲ ပှၤတၢ်စီၤပၤလၢညါဘၣ်စီၤပၤပှၢ်တဃဲ မံၤဒီးစီၤပၤကျိၣ်အိၣ်ကၠိအိၣ်နီၢ်ကသ့ၣ်ဂ့ၤ တအီၣ်ဘၣ်ကသူဟီၣ်ဘၣ်မ့မ့ၢ်ဒီးတၢ်ယၤတၢ်န့ၣ်, ဖိၣ်ဃဲတဲဒၣ် အါ မ့ၢ်သုဘၣ်သးအီၣ်ကသူဟီၣ်ဘၣ်ယီၤ, ဘၣ်သးအီၣ်ဝဲသုတဝဲဒၣ်, ကဲမ့ၢ်ဘၣ်သးအီၣ်န့ၣ်, ယကဆါန့ၢ်သုထွံၣ်နီတဒုတဝဲဒၣ် ပှၤယထွံၣ်ဒုကျၢၤမး, နပျၢ်ဒ်လူၤတၢ်ဟိတၢ်ဃီ, လိၣ်တဲာ်လၢၤဘၣ်တဝဲစီၤပၤ ဖျီၣ်ဒွဲနကဆါတဒုစၢ်လီၤတဝဲဖိဒိၣ်, မ့ၢ်, တၢ်ယကဘၣ်ဆါညီပှဲၤပီၢ်လဲၣ်, မၤညီအါဘၣ်မၤသၢပီၢ်လၢပျဲဒၣ်, သၢပီၢ်ဧါ, သၢပီၢ်ဒီးကစီၤပၤအဂီၢ်ဒီး, ထမဒါယစဖရလဲၣ်, မၤဒံးမၤဒံးဖျီၣ်ဒီးဒုး, ဒီးနဟဲမုာ်တဂၤဒီး, ဖီၣ်ဃဲထုးတၢ်ဘိၣ်တဘိၣ်ဖိန့ၣ်ဃဲ, အံၤအိၣ်ဖဲတၢ်ဘိၣ်တဘိၣ်အပူၤလီၤ. ဒီးထွံၣ်ဒီးထွံၣ်လဲၤလၢအိၣ်လၢတၢ်ဘိၣ်ပူၤဖဲလဲၣ်နၤန့ၣ် ဒီးထွံၣ်ဒီးဆံးစးလီၤ. ဆံးဘၣ်ဆံးဘၣ်ဆံးဘၣ်တၢ်တဲအီၤ, တၢ်စီၤပၤဧၢ, ယထွံၣ်တဒုန့ၣ်, တုၤလၢနမ့ၢ်အုၣ်ဒီးတၢ်ဘိၣ်ခိၣ်န့ၣ် ပှၤ နဘၣ်လူၤပျးခံမ့ၢ်ကျဲလီၤ, နလူၤမ့ၢ်ကဲဒီးတၢ်မံၤလၤကွၢ်ဖဲနအီၣ်ကဲတဝဲ ကစီၤပၤဒီးကစီၤပၤယလီၤ, အီပီငီငါယလီၤနၤဧၢ, လၢဖျဲးတမံၤဖျဲးလၢအီပီစၢၤအီပီယလီၤနၤ, မၤဒံးမၤဒံးတဝဲ အံၤသၢပီၢ်တဝဲ, ဟ့ၣ်လီၤဒီး ဟ့ၣ်လီၤဖိၣ်ဃဲစ့သၢပီၢ်ဒီး ဖိၣ်ဃဲဟ့ၣ်လီၤတၢ်ဘိၣ်တဘိၣ်န့ၣ် ပှၤဝဲကုၢ်ဒီး ဟ့ၣ် ဖိၣ်ဃဲတဲအီၤခိးဒီး, မၤရ့ဃုအမ့ၢ်ထံၣ်ယၤဝဲက့ၤပျးယခံဒီးတဝဲ, အဝဲဘှါလၢယၤတဂၤလီၤတၢ်ဒုန့ၣ်, အဃိန့ၣ်တုၤလၢယလဲၤခံမ့ၢ်တလၢမ့ၢ်မ့မ့ၢ်ဘၣ်န့ၣ် မၤလၢခဲမုၢ်ဆ့ၣ်ကဒီးတဂီၤဒီး နပျၢ်လီၤန့ၣ်, လူၤတၢ်မံၤလၤန့ၣ် မ့ၢ်တအီၣ်တၢ်မံၤလၤဘၣ်န့ၣ် ကိးယၤလၢထွံၣ်နၤတဲအီၤ ကစီၤပၤကနၣ်ဝဲပှၢ်ပှၤရၤဒုးဖးန့ၢ်နၤဝဲဘၣ်ဒီးလံၣ်တၢ်ဘၣ်နၤ, ပှၤတဂၤအံၤဒုး, ကနၣ်လၢတဲအပိၢ်စၢ်ဒီး ပၢ်ပၢ်အါမးခါတၢ်နမီၢ်ဒုးထံဆး, ဖိဒိၣ် မ့ၢ်န့ၣ်တၢ်ဘျုးနီၤဒ်တဲ, ဒီးသးလၢခံဘျီနၤဟါ, လၢခံလၢလာ်မ့ၢ်ဟဲပၢ်လၢဖါတံၢ်ဟံၣ်မဲာ်ညါဒီး, အီၣ်မံၤအီၣ်သကိးတံၢ်လၢဖါတံၢ်နီၤ, တကတၢၢ်န့ၣ် ဖိၣ်ဃဲတၢ်လံ, ဖိၣ်ဃဲက့န့ၣ် ဝဲဖဲန့ၣ် ဃုပီၢ်လံ လၢက့န့ၣ် အဃုပီၢ်န့ၣ် န့ၢ်ဒီးဟံၣ်ဖးဒိၣ်ဝဲသ့, ကဲသထ့ဖးဒိၣ်ယၤတၢ်တဲဝဲ, က့ဖဲန့ၣ်တပီၢ်ပီၢ်တဆံဆံ, ကဲန့ၢ်ပှၤဆါကုၢ်မးန့ၣ် တဂၤမးန့ၣ် 10 ဘျဲၣ်ဘျဲၣ်ဖဲန့ၣ်, အါကတၢၢ်လီၤဒီး ကစီၤပၤသူၣ်ခုသးခု ကွၢ်လီၤတၢ်ဘိၣ်မနုၤန့ၣ် ဃဲဃဲပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး ပှၤကစီၤပၤဒီးပှ့ၤပှၤန့ၣ် ဖီအီၣ်တ့ၤအီၣ်တၢ်အီၣ်မ့ၤအီထံဝံၤလီၤဒီး, ကစီၤပၤကိးဂဲၤမိၢ်ယံမါယၤ, ကဲနၤန့ၣ် နဟဲလၢသးအိၣ်ဘျးဖှဲး, တၢ်တနံၤညါဒီး ယကမၢနလူၤတၢ်မံၤလၤဒ်နၤဟါ, ယကပျၢ်လီၤယထွံၣ်ဒုး လူၤမ့ၢ်ဖျၢၣ်နီၤ, အစံၣ်မးလဲၤစံၣ်ပၠးဟံၣ် မၤဒ်မၤဒ်တဝဲ ကစီၤပၤမၤဒ်, ပှၤလဲၤတအီၣ်ဘၣ်ကသူဟီၣ်ဘီၣ်ဘၣ် ပှၤဘျုးနံၤဘျုးသီသ့ဒီး, မၤဒ်တဝဲ, ဖါပျဲၢ်ခးချံအီၤပှၤခံပူၤ ဖါပျဲၢ်မၤထီၣ်လၢတဘျုးယါဖဲဒီးနမီ, ဝံၤဒီးထၢဖုမီၤဖိန့ၣ် ကဲ, ကစီၤပၤတဲ ready လံဧါ, ကတဲာ်ကတီၤပှၤသးလံဧါ, ready ခံ ready တဝဲ ကစီၤပၤ ဝါ, တဘျီန့ၣ် ကစီၤပၤကိးတၢခံဃၢ ကစီၤပၤအုၣ်ဒီးတၢ်ဘိၣ်န့ၣ် တၢ်ဖိညီ တၢ်မံၤလၤလီၤ, လၢအုၣ်ဒီးတၢ်ခိၣ်ပူၤန့ၣ် တၢ်ဖိညီဟဲဖျိးဒီးပျိ, အဝဲသ့ၣ်န့ၣ်ဘၣ်ဒီးတၢ်ဖိညီထွံၣ်အခွဲးဆါတဘၣ်လီၤယဲဘၣ်နၤဧၢ, မ့ၢ်တၢ်န့ၣ် ယလဲၤလိၣ်ယလဲၤသ့ၣ်ညါဘၣ် တဘျီန့ၣ် တၢ်ဖိညီထံၣ်ပှၤကညီဒီဒူၣ်ဒီထၢ လၢတဖှဲးမးဒီးခီၣ်ဆၢထၢၣ်ခံပာ်ခံဂၤခံဂၤဒီဒူၣ်ဒီထၢ, တၢ်ဖိညီတၢ်ညါဖျံ, ဝါလၢန့ၣ်တဂၤလူၤလံနၤ, လူၤဒီးလူၤ, လူၤဒီးလူၤ, လူၤလူၤဝံၣ်သးခိၣ်သးဃဲလၢဒီး, ဝါတၢ်ဖိညီဒုးန့ၣ် ကွၢ်လီၤခံ တၢ်တဂၤဒုး, ယၤဒၣ်ယၤစံၣ်ခံခီခီလီၤ, စံၣ်ပှ့ၤလွံၢ်ခီခီဒီး, လူၤဝဲချုးဝဲဒီး, ယစံၣ်ဒုးယစံၣ်အဖးချ့လံ, တၢ်မ့မ့ၢ်လူၤယၤခံခီခီဒီးယသွံ, ဘၣ်ဒီးတၢ်ခါအဝဲဂဲၤလိာ်ကွဲယၤဒုးလီၤ, အံၤဒ်မ့ၢ်မၤယၤပှၢ်တၢၢ်ယသံ, တၢ်ဖိညီစံၣ်ဒီးစံၣ် စံၣ်ဒီးစံၣ် စံၣ်စံၣ်စံၣ်တုၤလၢသ့ၣ်ဖးဒိၣ်ဖဲန့ၣ်ခိၣ်ယဲ အိၣ်ဒီးအကိးန့ၣ်, တၢ်ဃုထၢဒိၣ်လၢၤဘၣ် ဝါ, လၢကစီၤပၤပျဲၢ်န့ၣ် လူၤဘၣ်တဲပျံၤလ့ၣ်ယီၢ်လ့ၣ်ဒီး တၢ်ကိၢ်တၢ်ကဲၤန့ၣ် အီၣ်မ့ၤဝံၤန့ၣ် ဘၣ်ဂီၢ်ပြး, ဝါစံၣ်လူၤ, စံၣ်လူၤစံၣ်လူၤစံၣ်ဒီးစံၣ်ဖးပ့ၢ်ညါန့ၣ်ပှၤန့ၣ်, တၢ်ဖိညီဒုးန့ၣ် ထီၣ်ဝဲဖဲသ့ၣ်ခံလၢ အဝဲဒၣ် သ့ၣ်ကိးပူၤန့ၣ်, ဝ့ၢ်ဒီးကွၢ်ဒီးထွံၣ်ဒုးဖျီ, ထွံၣ်စပဲဒိၣ်မဲာ်တမ့ၢ်ဝဲလၢနၤတၢ်န့ၣ် ဝဲဒီးကွၢ်ဝဲလီၤကမၢမးယၤဒီးထွံၣ်တဒုဒီးထွံၣ်ထွံၣ်ထီၣ်သ့ၣ်ခံ တနၢ်ဟူနီတဘျီလဲၣ်နၤ, ဘၣ်ဒီးထွံၣ်ဒုးထွံၣ်ထူထွံၣ်မၠးဒီး, ဝါ, အဝဲလဲၤထီၣ်လၢသ့ၣ်ခံလံ, ကိးဝဲ, ထွံၣ်ဟဲက့ၤလီၤဒီးဝဲကိးဝဲ, ဝါတၢ်ဖိညီဒုးန့ၣ် ဟဲလီၤဘၣ်လၢန့ၣ်ပျံၤအနီၢ်တကဲလံဒီး, ဝါတဘျီန့ၣ်ဘျီဒီး တၢ်တဲတၢ်ပှၢ်ထီၣ်လံ ထီၣ်တုၤဝဲသ့ၣ်ဒ့လိၤလီၤန့ၣ် ဖါပျဲၢ်ထုးဒီးလၢအဃဲန့ၣ် ကျီၤဝဲသ့ၣ်လံနၤဧၢ, ဘၢဝဲသ့ၣ်ဒီး အဝဲဘၢအီၣ်တၢ်ဟိ ဒ်သိးဝဲဘၢအီၣ်ဝဲဒၣ်တခိးသ့ၣ်မနုၤသ့ၣ်န့ၣ် ဖီနၤ, ဖါပျဲၢ်ပှၢ် ဖါပျဲၢ်ဘၢဘၢဘၢဖၠါဖိန့ၣ် ပှၤတိၢ်ညီတခိးဝဲဒိၣ်ဘိနၤဧၢ, ဝံၣ်, လီၤကမၢမးယၤ, မၤသံဝဲဝံၤလီၤ စၢၤလီၤဖဲကီၢ်လီၤဒ့နၤဘၣ်အိၣ်, ပှၤဝဲဘၢဘၢဖဲဝဲတိၢ်ဒီးဝဲတၢ်, အဝဲဒၣ် ပကတဲမး ဘၣ်ဃးလၢတခိးန့ၣ်တဘိဒီး ပှၤခံဘိလံနၤဧၢ, ဘၣ်ဒီးဒီမိၢ်ဖးခံဘိန့ၣ် ပြံတခိးဘၣ် တဘျီန့ၣ် အဝဲဘၢဘၢတိၢ်ဒီးလၢတၢ်ဖိညီဒုးန့ၣ် တၢ်ဖိညီန့ၣ် မၤတမၤအ့ၣ်ဝဲဘၣ်ဒီး မ့ၢ်အ့ၣ်ဝဲညီဒုး ပှၤကညီကပျံၤအီၤယဲ, ဘၣ်ဒီးလၢနကိးဒီး တၢ်ကမီၤခိၣ်န့ၣ် တၢ်တဲပျံၤအီၤဝဲယီၢ်ကၢ်ဒီး အ့ၣ်တဘူၣ်အဃိ မ့ၢ်အ့ၣ်ဘၣ်ဖုးဒီး ပှၤကမၤသံအီၤဘၣ်ဖုးညါညါယါဒီး ဝဲအ့ၣ်တဘူၣ် တုၤလၢပှၤကညီဖီၣ်လီၤန့ၣ် ပြံမ့ၢ်ပြံခီဘျီဒီး ပှၤပုၢ်နုာ်ဖဲထၢၣ်ဘျီန့ၣ်ပူၤဃဲ ပုၢ်နုာ်ဖဲထၢၣ်ဘျီန့ၣ်ပှၤ, တဘျီန့ၣ်ကစီၤပၤပျဲၢ်န့ၣ် ဝဲဟဲက့ၤဝံၤလီၤန့ၣ် ဟဲက့ၤတုၤဝဲတၢ်ခီၣ်ထံးလဲၤကျီနဲၣ်သ့ၣ်တဘိ ဝါတဘိ, ဘံထီၣ်ဝဲတကိးန့ၣ် အခိၣ်တဘိ အခံတဘိနၤဧၢ, ပှၤတချုးဟဲက့ၤဆ့ၣ်နီၤအိၣ်ဘူးသး သးဃိသးဃ့, ပှၤထွံၣ်ဝံၤမဲာ်ဒုးစံၣ်ချ့လီၤလံတဝဲ, မၤလီၤဘၣ်မၤလီၤဘၣ်တဝဲ, လၢခံဒီး တၢ်ထွံၣ်တၢ်စံၣ်စံၣ်မၤဘၢဘၢအံၤ, နစံၣ်နံၤအသီ နကျဲကတၢၢ်ဘုသးလၢာ်ဝဲသ့ နကသါတဘၣ်နၤတခံပူၤဘၣ်, မၤဘၣ်, ပှၤမ့ၢ်ခဲမုၢ်ဆ့ၣ်ဒုးဟဲဘူၣ်လီၤဘၣ်, ပှၤထွ့ၣ်ဒုးစံၣ်ဖျဲၣ်, ကုကုဒီးစံၣ်လီၤမၢ်ဖုးဒုး တၢ်ကမၣ်အိၣ်ဘၣ်ဖုးဝါနၤ, ပှၤမၤလီၤဘၣ်မၤလီၤဘၣ်, တဘျီန့ၣ် ဖါပျဲၢ်ယီၤဒီးတခိးခံဘိန့ၣ် ဟဲက့ၤဝဲန့ၣ် ဟဲက့ၤ ဟဲက့ၤ ဟဲက့ၤန့ၣ် ပှၤမုၢ်ဃ့လီၤလံ ပှၤမ့မ့ၢ်လၢကစီၤပၤဒုးအိၣ်ခိးတၢ်လၢ ဒီးပျီဖးဒိၣ်ပူၤန့ၣ် ခိးကွၢ်ဝဲဒၣ်ပျဲၢ်ခိၣ်နၤ, တဖျၢၣ်အဃိန့ၣ် ပျဲၢ်န့ၣ်ဟဲက့ၤပၢၢ်လံ, ဝါ, တခိးဒုးဖးဒိၣ်ခံဘိ, ဝံၣ်ကစီၤပၤကွၢ်အၢအၢမ့ၢ်လီၤနၤဧၢ, ဖိၣ်ဃဲထွံၣ်ဒုးကျၢၤနၤတဲဝဲ, ဝ့ၢ်, မိၢ်ယ့ၢ်မါယၤ, တၢ်နံၤညါမၤသးယီၤလီၤတဲဝဲ, အါ, စ့ပျ့ၢ်စ့ပျ့ၢ်ထံဆးထံဆးကၠီစီၤပၤ, ဝဲနၤကၠီစီၤပၤဧၢ, တမံၤမံၤမ့မ့ၢ်ယဝံသးစူၤလီၤနၤ, ပှၤမ့ၢ်နထွံၣ်တဒုဒုးစံၣ်ဖျဲၣ်ဒီးမၤနၤနၤ, မ့ၢ်တတီၤဒီးလၢခါဒ်လီၤဆီဒီးပှၤနီၢ်စကဲးအံၤဘၣ်, ဝဲတဲဝဲကၠီစီၤပၤ, ပှၤမ့ၢ်ယကဃ့အိၣ်ဘှံး ယကဃ့ညါ vacation နီတသီတဲဝဲဒၣ်, ခဲမုၢ်ဆ့ၣ်ယတလဲၤညီလၢၤဘၣ်ဒ်ဧဲတဲဝဲဒၣ် ကစီၤပၤန့ၣ်တၢ်သးဂ့ၤ, နတလဲၤဘၣ်ဒီးဘၣ်နီတမံၤဘၣ်တၢ်တဲအီၤမိၢ်ယ့ၢ်မါယၤ, ယကမၢက့ၤလၢသီတဂၤဒီးမ့ၢ်နီၤတဲအီၤ, လဲၤညီတဂၤတနံၤတဂၤတသီယဲန့ၣ်မး, တဘျီန့ၣ် ပှၤအဝဲသ့ၣ်န့ၣ် ဖီအီၣ်တ့ၢ်အီၤလံ, မုၢ်ဘၣ်လီၤန့ၣ် ဖီဝဲတခိးတဘိ, ပှၤအီၣ်ဝဲဒီးခံဒီးအပှၤန့ၣ် ဝံၣ်ဝံၣ်ဘဲဘဲယဲလီၤ, လၢအီၣ်ဝဲဝံၤမုၢ်နၤတၢ်ခံး မ့ၢ်တဲလၢဖုၣ်န့ၣ် မုၢ်မၤဂံၢ်မၤဒါမံမံမံမုၢ်ဝါထီၣ်ကဒီးတဂၤနၤ, မုၢ်ဝါထီၣ်ကဒီးတဂီၤလီၤဒ်န့ၣ် အဝဲဖီဒီးတခိးတဘိဒီး ကွၢ်တုၤလၢဖီဒီးတခိးတဘိဒီးဝံၤလီၤဒ်န့ၣ်, ကိးဒီးမိၢ်ယ့ၢ်မါယၤလၢသီတဂၤဒီးလံနၤဧၢ, ကဲမိၢ်ယ့ၢ်မါယၤ မ့ၢ်လၢအအံၤဒုး, တၢ်တနံၤညါဘၣ်န့ၣ်ကလဲၤလီၤနီၤတဲအီၤ, မၤဒ်မၤဒ်ကၠီစီၤပၤတဲဝဲဒၣ်, လူၤတၢ်မံၤလၤညါ မ့ၢ်အီၣ်ဘၣ်တၢ်မံၤလၤညါကဲဒ်ဝံၣ်ဝဲသ့ ဘၣ်သးတၢ်ညါတၢ်နၢဃုတဲဝဲ, ပှၤခးချ့လံ ယၤဒီးတဒူၣ်ယၤတမီၤ ကစီၤပၤကိးတၢ, ခံ, သၢ, ကိးလၢကိးတၢခံသၢန့ၣ်, ဝဲတၢ်ဖိညီဒုးန့ၣ် ညီအိၣ်လီၤလံနၤ, ညီလီၤဒ်န့ၣ် အထၢလီၤန့ၣ် အဝဲကစီၤပၤဟုၣ်ဒုးအဝံၤလီၤဒီး ဝဲလူၤဒီးတၢ်ဖိညီဘၣ်ဒုးဒ်နၤ, တၢ်ဖိညီန့ၣ်စံၣ်လီၤလံ, ဒီးတၢ်ဖိညီန့ၣ် ဆိကမိၣ်ထီၣ်ဝဲတၢ်လၢသးပူၤ, မ့ၢ်ပှၤသ့ၣ်ရဲၣ် ဖီၣ်ဝံၤပျၢ် ဖီၣ်ဝံၤပျၢ်, မ့ၢ်မၤသံဒီးမၤသံအီၤတဘျီဃီဒီး ယၤအံၤတၢ်ဟဲဝံၤဖးအၢ, မ့ၢ်ဖီၣ်ဝဲလၢတၢ်ဂ့ၤတၢ်ဂၤဖီၣ်ဘီၣ်သိၣ်လၢကဆီသ့ၣ်မတၤနီၢ်ဒိၣ်ညါကကိးညါတက့ၢ် ပှၤပနီၢ်ဆံးယဲၢ်ဆဲးဟူးသးတဘူၣ်, နီၢ်ကီၢ်ဒီးနီၢ်ဒုးနီၢ်ဖးဒိၣ်ညါယဲၢ်တၢ်ဖိညီန့ၣ်, တၢ်မၤကဲတၢ်ဆၣ်ဖိကီၢ်ဖိလီၤ အဝဲသ့ၣ်န့ၣ်ခိၣ်နူာ်တအိၣ်ဒ်သိးပှၤညီဘၣ်, လၢတၢ်ကမီၤခိၣ်န့ၣ် လဲၤတဲပျံၤအီၤလၢအထွံၣ်သံယိာ်ဖဲန့ၣ်, ပှၤဖးပျဲၢ်စံၣ်လီၤလံ, စံၣ်ဒီးစံၣ်, စံၣ်ဒီးစံၣ်, စံၣ်ဒီးစံၣ် ပှၤစံၣ်တဘၣ်ဒီး စံၣ်စံၣ်စံၣ်ထံတၢ်ပူၤကၠူဖးပျဲၢ်လၢဝဲနပြိ ဒီးကစီၤပၤပျဲၢ်န့ၣ် ပှၤဟဲတုၤန့ၣ် ပျံၤလံယီၢ်မနီၤလၢယီၢ်, ဝဲဒီးတၢ်ကိၢ်တၢ်ဂီၤယဲန့ၣ် ကပၢၤလၢဖျီၣ်ဖျၢၣ်ဖးန့ၣ်နၤ, တဘျီန့ၣ်ဒီးကိၢ်သးဃံဆူၣ်ဖုရူမတၤဒုဖုရူနၤ, တဘျီန့ၣ်မၤဘၣ် တဘျီကွၢ်ဒီးထွံၣ်တဒုဒီးတၢ်ဝးန့ၣ်ဖဲတၢ်ပူၤန့ၣ် တၢ်ပူၤတဆူန့ၣ်ဒုးဖးဒိၣ်ဖိညါယဲၢ်, ပှၤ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 တၢ်အံၤမၤနီၤယဲၢ်လဲၣ်နၤ, တဘျီန့ၣ်တၢ်တဲအါ ကဲထီၣ်ဘၣ်ကဲထီၣ်ဘၣ်, တဘျီဒီးဖးပျဲၢ်ခူၣ်လံ, ခူၣ်ဒီးခူၣ်, ခူၣ်ဒီးခူၣ်, ခူၣ်ခူၣ်ခူၣ်တဖျၢၣ်ပှဲၤ, တိၢ်ဝဲလၢတၢ်ဖိညီဒုန့ၣ်, ဖးပျဲၢ်ဖီဒီးတၢ်ဖိညီန့ၣ် တၢ်ဖိညီမၤဘိဘူၣ်လိာ်, မ့ၢ်အ့ၣ်ဝဲဝံၤလီၤ အ့ၣ်ဝဲယဲၢ်ဘၣ်, ပှၤပူၤန့ၣ်ဖဲထဲပူၤန့ၣ်ပျူၤ, ဘၣ်အိၣ်ဖဲထဲပူၤစံးလၢနပူၤန့ၣ် အဆူပျဲၢ်န့ၣ် ဆိကမိၣ်, ထွံၣ်ဒုဒုတၢ်ဟဲညိဖဲဒု တၢ်မံၤလၤကဘၣ်အိၣ်မံၤမံၤနၤ, ဖးပျဲၢ်ခူၣ်ခူၣ်တဖျၢၣ်ပှဲၤပၢၢ်ထီၣ်မံၤဒု, ထီၣ်မံၤတမံၤ ထီၣ်မံၤဖးတံၢ်လၢအဝဲမၤတံၢ်မဲာ်ဖးထီယဲၢ်ဘၣ်, မၤဖဲလိၣ်ဘီဘိထီၣ်ဖဲဖိသၣ်ခွါထီၣ်ဖိဝဲန့ၣ် အီၣ်ဝံၣ်ပိာ်အံၤလီၤ, ဖးပျဲၢ်ဘၣ်ဒုတၢ်န့ၢ်ထီၣ်မံၤန့ၣ် ခံဒုဝဲဒၣ် ဖးပျဲၢ်ခူၣ်န့ၣ်, မိၢ်ဒုဖးဒု မ့ၢ်ဒီးမိၢ်ပှၢ်တအိၣ်ယဲၢ်ဘၣ်နၤ, မိၢ်ပှၢ်မ့ၢ်အိၣ်ဒုမ့ၢ်ဒီးကလဲၤဘၣ်တဂၤန့ၣ်, ဝဲဘျီဒုအဝဲတီၢ်သံဝဲထီၣ်မံၤခံဒုန့ၣ်ဘျီန့ၣ် ဟဲက့ၤကၠီလံ, ဟဲက့ၤသးဝဲဒၣ်ပှၢ်လၢကျဲန့ၣ် ဆိကမိၣ်ပှၤမၤလီၤဘၣ်မၤလီၤဘၣ်, ပှၤတၢ်တဒုစံၣ်ချဲၣ်တၢ်လၢ, နမၤနံၤအါဘျီအါဒီး, တၢ်ဖိလဲၣ်ဝဲ, ယဒိၣ်ဖုတဝဲန့ၣ်တဂၤန့ၣ် တမၤဝဲလၢၤဘၣ်, ဘၣ်သးလၢပှၤထွံၣ်ကလီၤမၢ်ဒီး ထွံၣ်ဟးပှ့ၤဒိၣ်ဝဲတၢ်သၢပီညါဒီး အါအါကလီကလး နဟဲပှ့ၤလၢအမဲရကၤကီၢ်နထံၣ်ဘၣ်, အလီၤမၢ်ဖဲ လီၢ်က့အိၣ်ဝဲလဲၣ်နၤ, ပှၤဟဲက့ၤ ဟဲက့ၤတုၤလီၤကစီၤပၤန့ၣ်အီၣ်ခိးလံနၤ, ဖီလီၤတၢ်တၢ် မိၢ်ယံၢ်မးယၤ မၤသးယဲလီၤ, ကဲထီၣ်လံ ကဲထီၣ်လံတဲ, အီၣ်ဘၣ်ကသူထီၣ်လံ တၢ်ကစီၤပၤ, န့ၣ်ထီၣ်မံၤခံဒုဧါ, ဘၣ်ပိာ်, ဒီးတနံၤဒီးအီၣ်ဘၣ်တမံၤ တနံၤဘၣ်တမံၤ မၤယဲဒီးကိးညါဝဲစဲးဖိဝဲ တဘျီလီၤန့ၣ် တၢ်တဲဒၣ်ဝဲသ့ၣ်ဖီအီၣ်တဲာ်အီၣ်ဖဲမုၢ်ဘၣ်လီၤန့ၣ် တဒု, ခီဖျိလၢအပျဲၢ်အဘီၣ်ကအါယၤဒီး, တဘျီန့ၣ် အီၣ်အီၣ်ဝံၤန့ၣ် အီၣ်ခဲမ့ၢ်မနၤခဲမ့ၢ်, မၤဂ့ၤနၤမုၢ်ဟါဒီးတဟါဒီး, မုၢ်ဟါဒီးဘျီန့ၣ် တၢ်တဲမံ မံမံပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤဒီးလၢမုၢ်ဝါထီၣ်ဘျီဒုန့ၣ် တၢ်တဲဒၣ်ပှၤ, အကိးထီၣ်ဒီးပျဲၢ်လၢသီဒီးတဂၤဒီး ဖီအီၣ်တဲာ်အီၣ်ဒီးဝဲထီၣ်မံၤဝဲတဒုန့ၣ်, ဝါ, အီၣ်ဒီးဝံၣ်ဝံၣ်ဘဲဘဲလီၤနၤဧၢ, ကိးထီၣ်မိၢ်ကၠံမးယၤလၢသီတဂၤန့ၣ် ကဲဒၣ်တဲအီၤမိၢ်ကၠံမးယၤ, နဲထီၣ်တဂၤအံၤဒီး ပကတဲမးတၢ်တနံၤညါဒီး ဘၣ်ဂ့ၤန့ၣ်ကလဲၤလီၤတၢ်တဲအီၤ, ဘၣ်လၢပှၤကျါဒီးသၢဂၤဒီး နၤန့ၣ်နစံၣ်ဖျဲၣ်လၢကတၢၢ်အံၤလီၤနၤ, အါ, လိၣ်တဲလၢတၢ်တဲအီၤကၠီကၠီပၤ, ပှၤန့ၢ်ခံဒုပကန့ၢ်လွံၢ်ဒုဒဲးတဲဝဲ, ဒီးမၤန့ၢ်ဘၣ်ပိာ်ဘၣ်ပိာ်တဲဝဲဒၣ်, ဝါ, အီၣ်န့ၣ်ခးချံလီၤဒ် တၢ်မၤတၢ်တနံၤညါန့ၣ် အဝဲအီၣ်ဝဲဒၣ်ထီၣ်မံၤညါဝံၣ်လၢအဝဲအီၣ်ဒၣ်န့ၣ် ဖုအကးလၢ, အဝဲအီၣ်ပၠးလၢထံဒ်, ဖုအပူၤန့ၣ်, ကဲဝဲမိၢ်ဒၢးဒီး ပူၤလၢကူၣ်, တဘျီန့ၣ်န့ၣ် ကစီၤပၤဟ့ၣ်လီၤန့ၣ် ကစီၤပၤတၢခံသၢလၢအုၣ်ဒီးခိၣ်န့ၣ် ပှၤတၢ်ဖိညီန့ၣ်တၢၢ်လီၤလံ, တၢ်ဖိညီတညါတၢၢ်ဒီးမဲာ်ထံမဲာ်နိနၤ တၢ်ဖိညီတဒုးဆိကမိၣ်လိာ်သး, မ့ၢ်တဘျီညါဒီး ယမ့ၢ်တၢၢ်ဒီး ယတကွၢ်လီၤလီၢ်ခံလၢၤဘၣ်, ယတထီၣ်လၢသ့ၣ်ခံလၢၤဘၣ်, ယတဝးလီၤလၢတၢ်ပူၤလၢၤဘၣ်, ထီၣ်သ့ၣ်ခံဒီးပှၤလဲၤဖီၣ်ချုး, ဝးနုာ်လၢတၢ်ပူၤဒီးပှၤလူၤဖီၣ်ချုး, ယကတၢၢ်တုၤလၢသးကတၢၢ်ညီထံၣ်တဲဝဲ, ဝးလၢပျၢ်န့ၣ် တၢ်တညါဖျံ, ဝးလၢန့ၣ်တဂၤလူၤလံ, လူၤဒီးလူၤ, လူၤဒီးလူၤ, လူၤဒီးလူၤနၤ, ဝးဒီးမ့ၢ်ဒီးထံၣ်န့ၣ် ဖုအသၣ်ညါပျီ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  စံၣ်လူၤလံ, ဒီးစံၣ်ဒုးစံၣ်ဖးဖျၢၣ်ညါယဲ, တၢ်မုာ်ဖုအကးလၢဘၣ်နီၢ်မၤတပ့ၢ်ဒိၣ်ဒိၣ်ဘၣ် စံၣ်လူၤဝဲတၢ်ဖိညီဒုန့ၣ် ကတ့ၤတၢ်ဝဲ 2 နၣ်ရံၣ် 3 နၣ်ရံၣ်, ဝးမူထူၣ်လီၤလံဒီး တၢ်ဖိညီဒုန့ၣ် စံၣ်ဘၣ်တၢ်န့ၣ် ကွၢ်လီၢ်ခံလၢၤဘၣ်, တၢၢ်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 န့ၣ် စံၣ်ဖျဲၣ်ဒီးဖျဲၣ်ဒီးတၢ်ဖိတၢ်လံၤ, လံန့ၣ်လူၤတချုးဒီး ကွၢ်ထွဲဝဲခံတဖျၢၣ် တၢ်ညိထီၣ်ဖဲဘျၢၣ်ကဆီဖးဒိၣ်တဖျၢၣ်န့ၣ် ခိၣ်လီၤဒုးညိလီၤလၢဝၢ်ဘးခီန့ၣ် လီၤမၢ်ဝဲဖဲန့ၣ် ကွၢ်ဝဲတုၤဟဲဟဲဟဲတုၤဖဲဘျၢၣ်ကဆီဖးဒိၣ်တဖျၢၣ်န့ၣ် ခိၣ်လီၤဒုးကွၢ်တၢ်ကလံၤကျါအၢ, ဒီးကစီၤပၤထွံၣ်တဒုလဲၤဖဲလဲၣ်ဒၣ်ဒုး, လီၤမၢ်ဒုးထွံၣ်သံ, တဘျီညါဒုး မ့ၢ်က့ၤတုၤဒုး ကစီၤပၤမ့ၢ်ကစံၣ်ညီၣ်ဘၣ်ဖုးယၤဟါ, မၤတဘၣ်မဲာ်လီၤမွဲမနၤလီၤမွဲ ဆိကမိၣ်သး အၢၣ်လီၤပာ်ကစၢ်စီၤပၤလၢကမၤလွံၢ်ဒုဒီး တန့ၢ်နီတဒု, တကးဘၣ်ပှၤထွံၣ်လီၤမၢ်ဘၣ်, ဖးဖျဲၣ်ဟဲက့ၤလံ, ဟဲက့ၤ ဟဲက့ၤ ဟဲက့ၤမုၢ်ဘၣ်လီၤတုၤ ကစၢ်စီၤပၤန့ၣ် ကစၢ်စီၤပၤစံးဘျီ မိၢ်ကၠံမါယၤ, ဒီးနဟဲက့ၤကိးလီၤလီၤလၢနၤတဂၤ, ပှၤတၢ်တဲအီၤကစၢ်စီၤပၤဧၢ, ဝံသးစူၤလီၤ တဲဝဲနထွံၣ်တဒုပှၤစံၣ်ဖျဲၣ်တၢ်ဖးညါ, လူၤဒုလူၤလဲၤလိၤနၤတဲဝဲ, အံၤဒီးတၢ်လီၤမၢ်န့ၢ်နၤလံ ကစီၤပၤန့ၣ် အတၢ်သးဂ့ၤနၤယဲနၤ, လိာ်ကိၢ်ဘၣ် လိာ်ကိၢ်ဘၣ် တၢ်တဲအီၤ, ထွံၣ်ဒုး ပဘုၣ်လီၤဆၣ်ဝံၤဒုး, ဒၣ်ဝဲဒၣ်ဝဲ တၢ်ဒၣ်ဝဲဆိကမိၣ်စၢၤ, အမ့ၢ်လီၤဘဲဒီးတၢ်ကဘၣ်ဟဲက့ၤတၢ်တၢ်တၢ်လီၤ တၢ်တဲအီၤ, မၤဘၣ်, တၢ်ခံးဖဲန့ၣ်ခါဒီးဘၣ်ဒီး, ပှၤအီပီအါယဲနၤ, ပှၤပမ့ၢ်တဲလၢခွါဖိၣ်ဃဲကဒီးတကပၤန့ၣ် န့ၢ်နီၢ်ဒီးပှၤစံၣ်သၢပီၣ်န့ၣ် ပှၤသူၣ်ခုသးခုနၤ, တဘျီန့ၣ် ဖးဖျဲၣ်လဲၤ, ဒီးဖးဖျဲၣ်လဲၤတလဲၤ လဲၤတလဲၤ လဲၤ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  ပှၤတၢ်တဲဝဲဒၣ်, လဲၤတုၤလၢ ပှၤမုၢ်သီထိဒီးဖဲန့ၣ်တဘ့ၣ်ယဲၢ်ဝဲဒၣ်, ပှၤမုၢ်ဃ့ၢ်လီၤမုၢ်ဘၣ်လီၤနၤဧၢ, ဝါ မုၢ်လီၤနုာ်လၢကစၢၢ်ကျါဖိၣ်ဃဲဒွးလံ, မ့ၢ်ယၤမံၤလၢသ့ၣ်ခံမ့ၢ်ကသ့ယၤ, ကန့ၢ်ယၤ, တဒ့ဘၣ် တၢ်တဲအီၤ, မ့ၢ်မံဒီးလၢတပၢၤပူၤဒီးမးတဝဲ, တပၢၤပူၤသ့ၣ်န့ၢ်ယဲၢ်ဘၣ်တဝဲ, ဝ့ၢ် တပၢၤပူၤတန့ၢ်လၢမၤဒီးယဲလဲၣ်, ဖိၣ်ဃဲစံၣ်တိၤရံဖဲတၢ်ခိၣ်တၢ်ဃၢၤန့ၣ် မုၢ်မ့ၢ်ဟါန့ၣ်အီၤဒ်အဝဲပျံၤတၢ်ယဲၢ်နၤဧၢ မ့ၢ်ပှၤအိၣ်ဒီးတၢ်အူတၢ်ပီသံၣ်ဘံသံၣ်ကျၢၤပျံၤဘၣ်, ပှၤဖိၣ်ဃဲန့ၣ်ပျံၤတၢ်လီၤ. ဖိၣ်ဃဲန့ၣ်ဟးလူၤစါကွၢ်တၢ်ပှဲၤတၢ်ခိၣ်တၢ်ဃၢၤ ဘၣ်မၤယဲလဲၣ်, ဘၣ်လဲၤမံဖဲလဲၣ် နမုၢ်နၤတၢ်ခံး, တထံၣ်ဒီးပှၤဟံၣ်ပှၤဃီ တတိၢ်ဒီးပှၤကူပှၤကညီ, ဖိၣ်ဃဲစၢ်စးထံၣ်လၢဝၣ်စုဖးဒိၣ်တခိၣ်နၤဧၢ, လၢဝၣ်စုတခိၣ်ဒီး, ဖိၣ်ဃဲဒွးလီၤဃဲဃဲ ယမ့ၢ်မံလၢဝၣ်စုကဆိးမး န့ၢ်ယၤ, အါ န့ၢ်န့ၢ် ကဲထီၣ်လံ ကဲထီၣ်လံ တၢ်မံဖဲဝၣ်စုကဆိးအံၤ န့ၣ်ထံဆးနၤဝဲ, ဖိၣ်ဃဲန့ၣ် ပာ်လီၤဝဲတၢ်ဖိမၤဖိန့ၣ် ဖိၣ်ဃဲကျီပျဲၤဝဲဖဲတဂၤဂီၢ်ဝဲနုာ်အကြီန့ၣ်, ဖိၣ်ဃဲလဲၤကျီ, လဲၤကျီပဲာ်ဖဲတဖျၢၣ်ဖိနုာ်ဖဲဝၣ်စုကဆိးန့ၣ်ဃဲ, ဖိၣ်ဃဲပာ်လီၤဝဲတၢ်ဖိမၤဖိဒီး ဖိၣ်ဃဲတီၢ်လီၤန့ၣ်မံအီၤယလီၤနၤ, တနံၤဒုးအီၣ်မ့ၤအီထံဝံၤလံမး မ့ၢ်တဲလၢဖုန့ၣ် ဝါ, ဖိၣ်ဃဲန့ၣ်မံ, မံမံဘူးထီၣ်လၢဖးဖီမုၢ်တကွၢ်မုၢ်နၤဧၢ, ဝါ ဘီသိၣ်တဒုန့ၣ်ဒုး ဘီသိၣ်တပြံဘီသိၣ်ဘၣ်, ဘိကနဲသိးလၢကသ့ၣ်န့ၣ်နၤတဲဝဲဒၣ်, အပှၤနၤ, ဘိကနဲသိးကသ့ၣ်န့ၣ် ဘီသိၣ်တဒုန့ၣ် အဝဲဟဲဟဲနၢဘၣ်ဝဲပှၤကညီအကၠိန့ၣ် တၢ်တဲဝဲဒၣ်, ဝါ တမ့ၢ်ဘီသိၣ်တဒုလီၤလီၤလၢ အဝဲထံၣ်ဒၣ် ဝဲဒၣ်ဖိၣ်ဃဲမံဖဲတပၢၤပူၤဒုန့ၣ်မး ဘီသိၣ်လၢကၢ်ဃၢၤဒုတၢ်ဒုပြံဘၣ် ဖးန့ၣ်, ကိညါ 15 ဖျၢၣ်အိၣ်ညါတၢ်ဒု ဝါ ဘျီန့ၣ်ဒု တၢ်တဲဒၣ်ဝဲဟဲဘူးဂီၤဘူးဂီၤထံၣ်ပှၤကညီမံန့ၣ် ဝၣ်ခိၣ်ကဆိးနၤ ကလဲၤလီၤနၤ ကလဲၤလီၤဝဲ, တန့ၢ်တဝါဘၣ်နၤ ဝါ ဝၣ်စုလဲၤလဲၤ တၢ်ကြီဖဲပှၤကညီတၢ်လၢ အဝဲကစၢ်နီၢ်ဒိၣ်လီၤ ခိၣ်သၣ်ဃံဒိၣ်အံၤဒီး, ကဘၢဒီးဘုးတတုၤတဝါနၤ မၤယဲလဲၣ်, ပှၤဘၣ်ဒီးတၢ်န့ၣ် အမဲာ်ထီဒီးယဲနၤ, ကဂီၤထၢယလၢမဲာ်ဒ် တဘျီန့ၣ် အဝဲဃၣ်ချၢဃံ အဝဲဂီၤလီၤဝဲမဲာ်န့ၣ်, မၤဝဲတီၢ်တဲာ် တီၢ်တဲာ် တီၢ်တဲာ်, ဖိၣ်ဃဲဘၣ်လၢဝဲမံအစ့ထီၣ်နၤ, ဘီသိၣ်အမဲာ်ဝဲန့ၣ် ဟဲပၢၤဖျဲးမဲာ်သၣ်န့ၣ်န့ၣ် တထံၣ်လၢထံၣ်တၢ်ကိးကွံာ်ဘၣ်ယဲနၤ တၢ်ဂီၤလီၤမဲာ်န့ၣ်, ဖိၣ်ဃဲနီၢ်ဒီးသးဒ် ကွၢ်ဒီး ထံၣ်လၢဘီသိၣ်ဖးဒိၣ်ဒုးပြံဘၣ်မၤသိၣ်ဘၣ် ဃုမၤဆၢဖုဒီး, ဝါ မၤတဘၣ်လၢၤဘၣ်, တတိၢ်ဖိန့ၣ် ဖးပျဲၢ်ဖီဒီးဘီသိၣ်ဒုးန့ၣ်မဲာ်န့ၣ် ဖးပျဲၢ်ထုးဒီးထုး ထုးဒီးထုး ပှၤဘီသိၣ်န့ၣ် ဝ့ၢ်ပှဲၤကိးပသူကိးပတီၤဒီးလံ, တဘျီန့ၣ်ဘျီန့ၣ်, ဖုချ့ဒီး ဘၣ်ဒီးလီၢ်လီၢ်တဘ့ၣ်န့ၣ်ယလီၤ ဟဲတုၤလၢကျဲသ့ဒီး လဲၤသ့ၣ်ညါဘၣ်ဖုချ့, ဟဲတုၤလံ, ဟု ဒီးဘျီနဘၣ်နီၤလီၤ နကိးပသူကိးပတီၤန့ၣ် ဟု ဖးကွံာ်လံ, ဟု ဖးဖးကၢ် ဝ့ၢ်သ့ၣ်ညါဘၣ် တဲဝဲဒၣ် မတၤဒုးထုးမဲာ်လဲၣ် တဲဝဲဒၣ်, ဆိကမိၣ်သးကကိးဒီး အဝဲက့ၤထုးဒီးလံယမဲာ်ဖျဲၣ်တဲဝဲ, နကွၢ်ဒံးကွၢ်ဒံး တၢ်တဲကမီၤခိၣ်, ကမီၤခိၣ်ကွၢ်ဒံး ပှၤကညီမ့ၢ်, ဝ့ၢ်ပှၤကညီတဲဝဲ ပှၤကညီ, ဒီးပှၤကညီန့ၣ်ကဲမနုၤလီၤ. ဝါ အဝဲလဲၤတဲပျံၤတဲဖုးပၠးလၢ ဖးဘီသိၣ်ဒ်လၢနကိးန့ၣ် ဖးဘီသိၣ်ပှၤထုးအမဲာ်ပျံၤတၢ်တၢ်လံဒီး အဝဲတဲပၠးလၢတၢ်လၢပှၤကူပှၤကညီန့ၣ် အီၣ်တုၤအီၣ်ကလီတၢ် ဘီသိၣ်ကဆီအမံၤမနုၤလဲၣ်မနုၤလီၤသ့ၣ်ညါဘၣ် အဝဲသ့ၣ်တယွဲဘၣ် အီၣ်ကလးလီၤတဝဲဒၣ် ပှၤသ့ၣ်ရဲၣ်ဟးခံဃီ မၤရ့တဝဲ အဝဲတဲန့ၣ် တၢ်တဲကမီၤခိၣ်မၤစၢၤယၤထံ တၢ်ပှၤလၢန့ၣ်ကလၤကဟါလဲၣ် မၤစၢၤဘၣ် ဖုချ့တခွ့လီၤမၤစၢၤနၤ တၢတၢကးကၢကးကၢကးကၢလီၤ မၤတၢ်ခံကျါတၢ်ခံကျါ တပှီၤကျါကျါမၤစၢၤ ဝ့ၢ်ဘီသိၣ်ဟီၣ်မဲာ်ထံပျၢ်မနၤ ဝါ မ့မ့ၢ်ဘၣ်ဃးလၢ ပကတဲမး အဝဲဒၣ်ဖိၣ်ဃဲတၢ်ကူၣ်ပီၤဒ်န့ၣ် အဝဲကၢ်ချံးထီၣ်ဘီသိၣ်တဒုန့ၣ် မဲာ်န့ၣ်ဘံတ့ၢ်ဝဲဒၣ်ဒီး ဝါစုန့ၣ် ခံဝီသၢဝီထုးဃံးဝဲဒၣ်လၢဃ့တံၢ် ဘီသိၣ်ယိယိန့ၣ် မ့ၢ်ယီၢ်မဲာ်ကတိၤဘၣ်ဖုးဧါ တၢ်ဆါလီၤဒီးယီၢ်ဃုာ်လၢယွၤ မံနီၤဟီၣ်သးတကုာ် ဝါ ဖိၣ်ဃဲန့ၣ်က့ၤမံတၢ်ဃဲ မံ မံမံပၢၢ်တုၤလၢမုၢ်ဝါထီၣ်တဂီၤလီၤဒီး ဖိၣ်ဃဲန့ၣ် ပျီပျီတၢ်ကျဲလၢလီၢ်ခံတကပၤ တမၤဖဲကဲကျဲက့ၤထီၣ်ဖဲဘီသိၣ်ဒုန့ၣ်အိၣ်ဘၣ် က့ၤထီၣ်တုၤဖဲတၢ်ချၢလၢကွၢ်ဘီသိၣ်ဒုတပြံဘီသိၣ်ဘၣ် ဘီသိၣ်တဒုန့ၣ် ကွၢ်ဝဲဒၣ်ဖိၣ်ဃဲမဲာ်သၣ်တဘူၣ်လၢၤယဲနၤဧၢ ဝါ ဘၣ်ဘၣ်ပဲာ်ပဲာ်ဖိၣ်ဃဲမဲာ်မ့ၢ်တလံၣ်န့ၣ် ကွၢ်ထံဖိၣ်ဃဲအၢနီၤ ကမီၤခိၣ်ဒီးတၢ်တဲတၢ်ဘၣ်နၤဧၢ ပှၤရၤပှၤဟးခံခီခီဒီးမ့မ့ၢ်ဒီးတၢ်ယၤ ပှၤဟးခံခီခီတထံၣ်ဘၣ်နီတဘျီဒီး ပှၤ တဘျီန့ၣ် ဖိၣ်ဃဲန့ၣ် ဖီအီၣ်တ့ၤအီၣ်တၢ်လံ ဖီအီၣ်ဝဲဒၣ်မ့ၤဖိထံဖိဘၣ်တၢ်ချ့ကွၢ်မနုၤချ့ကွၢ်ကပၤယဲဒီး ခးလီၤတဲာ်ဝဲဒၣ်ထိၣ်မံၤဆီမံၤ ဖဲတၢ်ကိၢ်တၢ်ဃၢၤန့ၣ်ဘ့ၣ်ခံဘ့ၣ် ဖီဝဲဒၣ်နၢမူဆိဆိ ကွၢ်ဒီးပှၤတဂၤမၤမနုၤဒုခါလဲၣ် လၢပညိၣ်ထီၣ်ဒီးထိၣ်လီၤတဲာ်ဒု ပှၤဝဲဒုကၠိကမီၤဆူၣ်နၤဧၢ ဝါ ဖိၣ်ဃဲဖီအီၣ်မ့ၤအီထံလံ အဝဲအီၣ်အီၣ်အီၣ်မ့ၤန့ၣ် ဘူးလၢကဝံၤလံ ပှၤကစီၤပၤဖိခွါအိၣ်ဒီးတဂၤယဲနၤဧၢ ဝါတၢ်တဲဝဲဒၣ်ကစီၤပၤဖိခွါန့ၣ် ဟဲဒၢးလၢကသ့ၣ်ဖးဝါတဒုန့ၣ် ပှၤဆိၣ်ဒု ပှၤခံမဲာ်န့ၣ်ကဆှါဒၣ်ဒၣ် မ့ၢ်တဒုဒုတၢ်တဲဝဲ မ့မ့ၢ်ဒီးကသ့ၣ်လၢကစီၤပၤကသ့ၣ်ဒု မ့ၢ်ဆါဒု ဘူးထီၣ်လၢအမၢယၤတဲဝဲဒၣ် ကသ့ၣ်န့ၣ်အဂ့ၤမး အဃိန့ၣ် တၢ်တဲဝဲမ့မ့ၢ်လၢကစီၤပၤဖိခွါန့ၣ် အဝဲကလဲၤအိၣ်သကိးမုၣ်ကနီၤလၢတဝီကၢ်ဃၢၤယဲ အဝဲဟဲဒၣ်န့ၣ် ဘၣ်လၢဖိၣ်ဃဲအီၣ်မ့ၤလီၢ်ယဲနၤဧၢ ကိးဝဲခွါဖိၣ်ဃဲ မၤနၤလီၤ ဖိၣ်ဃဲကွၢ်လၢဘၣ်လၢကၠီၤလိကၠီၤပၤဖိခွါနၤဧၢ လၢကျါကျါကွၢ်ဘၣ်အံၤလီၤ အီၣ်မ့ၤန့ၣ်တထံၣ်ယၤတၢ်တဲအီၤ အီၣ်မ့ၤအီၤ အီၣ်မ့ၤမနုၤလီၤ အီၣ်မ့ၤကသူအီၣ်ဘီၣ်တၢ်ဝံတၢ်ဘဲသ့ၣ်တဝဲ ကစီၤဖိခွါန့ၣ် တနီၤကွၢ်ဘီသိၣ်က့ၤန့ၣ်တဒုယဲဘၣ် ဒီးဖိၣ်ဃဲတဲအီၤဒီးခွါန့ၣ်န့ၣ်ကလဲၤဖျီ ယဆိကမိၣ်သးယကလဲၤအိၣ်သကိးဒီးမုၣ်ကနီၤလၢဝ့ၢ်န့ၣ်န့ၣ်တဖျၢၣ်မး တၢ်တဲအီၤ ဒီးနမ့ၢ်လဲၤအိၣ်သကိးမုၣ်ကနီၤတဘၣ်ပိ ယကဘၣ်လဲၤဘၣ်ကျဲဖဲန့ၣ်ယလဲၣ် ယကလဲၤပျးနီတခံနီတဂၤမး တၢ်တဲအီၤခွါ ကလဲၤအိၣ်သကိးမုၣ်ကနီၤနီတဂၤယဲတဝဲ နမၤကပ့ၤဧါ တၢ်တဲအီၤခွါ ပမ့ၢ်လဲၤဒၢးလၢကသ့ၣ်န့ၣ် နလဲၤလၢခီၣ်နမၤပ့ၤဧါ ဖိၣ်ဃဲတဲအီၤလဲၤလၢခီၣ်ဝဲလဲၣ် ပကသ့ၣ်အိၣ်ယဲတဝဲ နကသ့ၣ်အိၣ် နကသ့ၣ်ပျီတဝဲ ဖိၣ်ဃဲနဲၣ်လီၤဘီသိၣ်ဒုန့ၣ် အန့ၣ်မးတဝဲဒၣ် သးကသ့ၣ်ဖးတံၢ်ဒုန့ၣ်ဒံဧါ ပြံဘၣ် ဘိကနဲသိးနကသ့ၣ်ညါတၢ်တဲအီၤ မ့ၢ်ဆံးကဆံး မ့ၢ်ဖုၣ်ဖုၣ်စဲးဖိလီၤ အဝဲကွၢ်ဃီဘီသိၣ်ဒုန့ၣ် မ့ၢ်ဒီးကျၢၤဒီးဘီသိၣ်ယဲဘၣ်နၤ ပှၤန့ၣ်မ့ၢ်ဒီး studio ယဲလီၤ studio လီၤနၤတၢ်န့ၣ် ကွၢ်လၢဘီသိၣ်ဒုန့ၣ် ဝဲဒီးကလံၤန့ၣ် အဆူၣ်န့ၣ် ဒ်တကဘျါ တကဘျါကဘျါနၤ ပှၢ်သူကံၢ်ဃ့ဘီ ဝဲဂ့ၤတပှၢ်လၢနၤဧၢ ဝ့ၢ်ခွါ နကသ့ၣ်ဒုထံၣ်ဘၣ်နီတဘျီဘၣ်နၤတဝဲ ဒီးဃံလၤဂ့ၤရၤလဲၣ်နၤ ဃံလၤဝဲသ့တဝဲဒၣ် တချုးယပၢ်သံအီၤန့ၣ် ယပၢ်ပာ်တ့ၢ်နၤစုလီၤခီၣ်ခိၣ်ကၢ်ဃၢၤတအိၣ်နီတမံၤ အဝဲကသ့ၣ်ဖးတံၢ်တဒုတဝဲ ပှၢ်နၤ နကသ့ၣ်တဒုဒုဂ့ၤမးတဘၢၣ်ဘၢၣ်ဒု ပှၢ်တဝဲခွါ ယမ့ၢ်လဲၤပျးယခံဒုယအဲၣ်နၤ ယနကခီလဲၣ်နကသ့ၣ်လံယၤတၢ်တဲအီၤ ခီလဲၣ်က့ၤဝဲလၢနကသ့ၣ်သ့ၣ်ရဲၣ်ထံၣ်ဘၣ်ဘျဲၣ်လံတဝဲဒၣ် လၢသးပၢ်ဒူတဝီန့ၣ် ကသ့ၣ်တကဲဒီဒူၣ်မၤဃုာ်ဘၣ် ယတၢ်မၤဒုယဲဒၣ် ယကသ့ၣ်တဒုဒု ပှၢ်ပှၤဃ့ပှ့ၤတၢ်လၢညါ လွံၢ်ပီၢ်ယီၢ်ပီၢ်လၢအမၢမးယတဆါဘၣ်တဝဲ ဝ့ၢ်တဘၢၣ်ဘၢၣ်န့ၣ်ညါ နကသ့ၣ်ဒုပှ့ၤဒိၣ်တၢ်လီၤတဝဲ ဒီးနကွၢ်ဝဲမး နကသ့ၣ်ဒီးပကသ့ၣ်န့ၣ် နကသ့ၣ်ဝါယိယိ ကသ့ၣ်ကၢ်ဃၢၤန့ၣ် မ့ၢ်ကွ့ မ့ၢ်ပာ်ကၠါ မ့ၢ်သူဒီးသူ မ့ၢ်ဝၣ်ဒီးဝၣ် မ့ၢ်ဃးဒီးဃး ဝဲဝဲတၢ်မး တပလိၤတပလိၤနဒံးဘၣ်ဘျီဘျီ ပှၢ်ထံၣ်ဝဲဒ်ထံၣ်ဘၣ်နဘျီဝဲနၤ ကွၢ်နၤဖိၣ်ဃဲကသ့ၣ်ဒ်န့ၣ် အဝဲစဲးဝဲနၤဧၢ ကဲကွၢ်ဖိၣ်ဃဲ မ့ၢ်န့ၣ်မၤယိလီၤတဝဲ ယကဟံးနၤယကသ့ၣ်တဒုယဲ ယကဟံးနၤလဲၤက့ၤတမၢ နမၤတဝဲ ပှၢ်နၤတၢ်တွဲဖိၣ်ဃဲန့ၣ် ခိၣ်စနါလီၤဝဲကသ့ၣ်ဒီးအတၢ်ဂ့ၤဒ်အံၤဒ်နုၤနၤဧၢ ပှၢ်ဖိၣ်ဃဲမၤသးဒီးဆါကဲကဲ တကဲကဲမၤယဲန့ၣ် ပှၢ်မၤလၢပှၤကးမူန့ၣ် ခွါတဝဲဒၣ် တမံၤမံၤတမံၤမံၤ ပကဲထီၣ်ပှၤကညီဒ်သိးသိးလီၤဒီး ယနဲဒၣ်နဒၢးဘၣ်ဘျဲၣ်လံ ယဲယတဒၢးဘၣ်နီတဘျီဘျီဘၣ် ဆါန့ၢ်ဘၣ်ယၤထံ ယကဟ့ၣ်လိာ်နၤယကသ့ၣ်တဒုလီၤ မ့ၢ်ယကမၤနၢ်ကၠိဒ် မ့မ့ၢ်မ့ၢ်မ့ၢ်ဒီး မ့ၢ်မ့ၢ်လၢသကိးမုၣ်ကနီၤဒီး ယကဘၣ်လဲၤပျးနခံနီၤ လဲၤဃီလဲၤဃီတဝဲ ပှၢ် တဘျီဘျီန့ၣ် အဝဲစံၣ်လီၤလၢကသ့ၣ်လိၤန့ၣ် စံၣ်လီၤကသ့ၣ်လိၤလီၤ လၢကၠီလိကၠီပၤန့ၣ် တၢ်ဟးပာ်ဒီးကျိၣ်ပာ်ဒီးစ့ ဟ့ၣ်လီၤစ့မ့ၢ်တမၢ ဝဲလၢန့ၣ် စ့အီၤဒုးအိၣ်ပာ်ဃုပီၢ်လံ ဖိၣ်ဃဲကိာ်ဘိလီၤဘျးညါ ပှၢ်ဖးဃၢညါယဲ ဃ ဃုမၢက့ညၣ်လဲၤလဲၤဘျီဒီး ဃုမၢဝဲလဲၣ်, အဝဲဒၣ်တမၢဒီးဃုပီၢ်လီၤဒီး ပှၤ တဘျီန့ၣ် ဖိၣ်ဃဲတဲအီၤ သးကကဒၢအီၣ်ဆိဒီးသးကဖျိးဆိဝဲယၤဒ်နီၤ, ဟ့ၣ်ခိးဒုးခိးသုတဝဲ, အါ ခိးချုးဝဲလဲၣ် တၢ်တဲအီၤသးကသ့ၣ်တဒုန့ၣ် အစံၣ်ဖျၢၣ်တၢ်မး, ဘၣ်မနုၤတၢ်သီၣ်တၢ်ကွံလီၤမၤကၠိလီၤတဝဲဒၣ်, အဃိန့ၣ် သးကလဲၤအိၣ်ခိးဆိဝဲယၤနၤလၢတၢ်မဲာ်ညါ, နခိးတုၤလၢယလဲၤမ့ၢ်တ့တၢ်တနၣ်ရံၣ်မး နဒၢးထီၣ်နကသ့ၣ်တဒုန့ၣ်နဟါ, နမၤမ့ၢ်မၤဘၣ် ယခီလဲၣ်မုာ်ဘၣ်တဝဲ ယဆါဘၣ်, အါ မၤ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 တဝဲ, ပှၤနၤတဂၤသ့ၣ်ပှၤတဃဲနၤ တၢ်တဲအီၤခွါဖိၣ်ဃဲ, ယကအိၣ်ခိးတနၣ်ရံၣ်မး ယကလဲၤထီၣ်ဝဲ, ပှၤဖိၣ်ဃဲဒၢးထီၣ်ဝဲကသ့ၣ်လံ ဟံးန့ၢ်နီၣ်ဖျ့ကန့ၣ်တဘိ, မၤလၢတဖၢၣ် ထၢၣ်ဖိမၢဖိတပၢၤနီၣ်ဒိန့ၣ် ဖိၣ်ဃဲကိးအယါ, ဖိၣ်ဃဲတီၢ်နီၤကသ့ၣ်ဖဲ ကသ့ၣ်ညိန့ၣ် တကျူ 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 တကျူန့ၣ်, ဖိၣ်ဃဲဖျ့တဖျ့ ဖျ့တဖျ့နီၣ်တယူၤဝဲကသ့ၣ်နၤဧၢ, ကဘၣ်စံၣ်ယလီၤဒၣ်, ပှၤဖိၣ်ဃဲနီၣ်ဒီးနီၣ် နီၣ်ဒီးနီၣ် နီၣ်ဒီးနီၣ် ဒၢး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 နၤ ပှၤကသ့ၣ်န့ၣ် ညိလီၤဖဲညါ တကျူ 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 တကျူ, ပှၤ မ့ၢ်ဘၣ်ဃးလၢကစီၤပၤဖိခွါန့ၣ် ကွၢ်ထွဲဖိၣ်ဃဲခံန့ၣ်ခံတဒၢ ခိးတုၤလၢတနၣ်ရံၣ်မ့ၢ်ပှဲၤမး ဖိၣ်ဃဲလဲၤအိၣ်ခိးဆိဘၣ်ယၤလဲၣ်န့ၣ်, တၢ်တဘၣ်ဘၣ်တဘၣ်ဘၣ် ယလဲၤတုၤယလီၤန့ၣ် မဲာ်ညါသ့ၣ်ဝံၤလီၤ. အဝဲအိၣ်ခိး အိၣ်ခိးအိၣ်ခိးဝဲန့ၣ်တဖျၢၣ် ဖိၣ်ဃဲတ့တၢ်တနၣ်ရံၣ်ပှဲၤထီၣ်လံ တနၣ်ရံၣ်ပှဲၤလံ, ဖးပျဲၢ်လဲၤဃီလၢဘီသိၣ်ဒ်န့ၣ် အဝဲလဲၤဃီ လဲၤဃီလဲၤဃီန့ၣ်, ဝါ ဘီသိၣ်န့ၣ်ထံၣ်အီၤမဲာ်တၢ်အ့ဒီးမဲာ်တၢ်ကညီၤထီၣ်နၤနၤဧၢ, ပှၤဒီးကသ့ၣ်ဒုးကညီၤထီၣ်ဖးန့ၣ်နၤ အကလုၢ်တဒ်သိးယကသ့ၣ်လဲၤကိးဧါ လၢဘီသိၣ်ဒ်န့ၣ် အတၢ်ပျံၤဒုးပျံၤဝဲက့နၤဧၢ, ဘၣ်ဆၣ်သနာ်က့န့ၣ် အတၢ်ဆီးပျံၤဒုးဆီးပျံၤတၢ်ဒီး ကွၢ်ဘၣ်ဒီးပှၤကညီတမ့ၢ်တဂၤဃီဘၣ်. ဖဲမနၤကီးတၢ်န့ၣ် ဘၣ်ဒီးအတၢ်ကၠိဆူၣ် မ့ၢ်တၢ်တဂၤအံၤဘၣ်ဒီး တထဲန့ၣ်တဘၣ်တဲဖိစၢ်န့ၣ်, ဝဲဝဲကညီၤနၤဧၢ, ဝါ ကစၢ်ဖိခွါကွၢ်ဒီး ကသ့ၣ်ဒုးတၢ်ကညီၤတၢ်ဟဲမၤဘူၣ်ဧါ မ့ၢ်ကသ့ၣ်ဒုးဖဲလဲၣ်, မ့ၢ် ဒီးကွၢ်ဒီးဝဲဃဲးဃဲးဒီး ကသ့ၣ်ဒီးပှၤဘံတံၢ်လၢကိာ်ဘိ ပှၤဘံတံၢ်လၢနၤဒ့ခံဒီး, ဒီးဖိၣ်ဃဲကသ့ၣ်ဒုးအဘံဝဲကဲပိၢ်စၢ်ယလဲၣ်နၤ တဘံတၢ်နီတမံၤ တၢ်တစံၣ်ဘၣ်နၤ, အဝဲစၢ်တရံး စၢ်တရံး စၢ်တရံးလဲၤဘၣ်လၢအလီၢ်ခံတကပၤဖဲ ဖိၣ်ဃဲကျီဃိဒီးဝဲဒၣ်ဝါဆူၣ်န့ၣ်, ထံၣ်ဝဲဖိၣ်ဃဲန့ၣ် အတၢ်ဘံတံၢ်ဝဲဘီသိၣ်ဒုးန့ၣ် ခံမဲာ်န့ၣ် အါ ဘံတံၢ်ဝဲလၢန့ၣ် တၢ်ဖိလဲၣ်ဝဲ ဘၣ်ပိာ်ဘၣ်ပိာ်, တဘျီန့ၣ် အဝဲလဲၤဖီၣ်ဒီးဝဲဘီသိၣ်ဒုးန့ၣ် အမဲာ်န့ၣ် ဃ့လီၤဝဲကယီ ကယီကယီ တၢ်လီၤကစၢ်လံဧါ လီၤကစၢ်လံ, အိၣ်ဒီးကလၢကတူၢ်ဖျဲးအီၤဒီး ဘီသိၣ်သ့ၣ်ညါယံလီၤ. ဘီသိၣ်န့ၣ် ဒီးလီၤကစုဒုး ဃိးဂဲၤတဘူၣ်လၢၤဒီးပျံၤယဲန့ၣ် လၢကျိၤလၢကျါန့ၣ်, ကစီၤပၤဖိခွါန့ၣ် တၢ်တဲဝဲဒၣ်ဃဲလီၤဝဲဝံၤလၢအလၢဝံၤလံန့ၣ် ပှ့ၤတၢ်သီဒီးပြံ ဘီသိၣ်တညါဖြါဖဲတပှီၤကျါ တၢ်ခဲကျါန့ၣ် လီၤမၢ်စှၢနၤ ကစီၤပၤဖိခွါကွၢ်တၢ်ကိာ်ပူၤအီၤ, ဝ့ၢ်ဖိၣ်ဃဲတဲတၢ်ပှၢ်တၢၢ်လီၤမုၢ် အကသ့ၣ်တဒုဒီး ပှၢ်ယၤ ဃဲလီၤပီၢ်ဝံၤဖျါဆံးမဲာ်ပီၢ်ချုးလီၤဒီး ကသ့ၣ်ဒုလီၤမၢ်စှၢ, စိကၠီ ပှၢ်မ့ၢ်ဒၢးဝဲဒုးထံဆးနၤ, လီၤတကိးဘၣ်မုၣ်ကနီၤလီၤဘၣ်ဒၣ်ဒ် ဘၣ်လဲၤဖးယံာ်ကံၣ်ညါဒီး, အါ ဘၣ်က့ၤလီၤ ဘၣ်က့ၤလီၤ, တဘျီန့ၣ်န့ၣ် ကစီၤပၤဖိခွါန့ၣ် ဝဲဟဲက့ၤဝဲန့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢအခုအဝ့ၢ်အပၢ်ထံၣ်အဖျီၣ် တၢ်တဲအီၤဖိခွါ ဒီးလၢအိၣ်သကိးမုၣ်ကနီၤဒီးလဲၤခံပီၢ်တဒၢန့ၣ် ဟဲက့ၤပၢၢ်လံ. အပှၢ်တဝဲတၢ်တဲအီၤပၢ်ဧၢ, ယလဲၤလၢကျဲန့ၣ် ယတိၢ်ဝဲဒီးခွါဖိၣ်ဃဲတဂၤတဝဲ. အီ မ့ၢ်အဒၢးဘၣ်လီၤ. ပှၢ်တဝဲခွါဖိၣ်ဃဲတဒုန့ၣ် အကသ့ၣ်ဒုးထံဆးတဝဲဒၣ်. သးပှ့ၤတၢ်တမၢ သးဟ့ၣ်ပၠးဒီးသးကသ့ၣ်တဒုနီၢ်ဆိဒံး. ဝ့ၢ် အပၢ်တဲအီၤမ့ၢ်နပံဒီးယၤ, ကသ့ၣ်ကိးကိးကသ့လီၤဒီး အါ ကသ့ၣ်ကိးကိးကသ့ၣ်နီၢ်ကသ့ၣ်လီၤဆီလိာ်သးတဝဲဒၣ်, အကသ့ၣ်ဒုန့ၣ် ပှၢ်ထံဆးတဝဲပၢ်, ကလံၤမ့ၢ်အိၣ်ဝဲထံၣ်န့ၣ် အဆူၣ်န့ၣ်လဲၤညါတကပျၢ်တကပျၢ်, အလိၤန့ၣ်ကံၣ်ဃ့သူသူန့ၣ် တၢ်ဘီဘီပှၢ်န့ၣ်ကွၢ်ဂ့ၤမးတဝဲစ့တံၢ်. အပၢ်တဲအီၤစ့တံၢ်စ့တံၢ် နအီပီသံဒၣ်န့ၣ် ပှၤကိးဝဲဘီသိၣ်, ဘီသိၣ်န့ၣ် တအီၣ်နၤဘၣ်နတၢ်ဘိၣ်ဂ့ၤလီၤမးတၢ်တဲအီၤ. အါ ဖိၣ်ဃဲလဲၤကျဲဖဲလဲၣ်ဘိလဲၣ်, ဖိၣ်ဃဲလဲၤကျဲတၢ်တဘိအံၤတဝဲ, ဘၣ်ပိာ်တဝဲအိၣ်ခိးဖဲ ယကလဲၤတၢ်လၢ ယကမၤနထံၣ်မ့ၢ် ဖိၣ်ဃဲမ့ၢ်ဃးဃ့ညီ, ယကလူၤတုၤလၢချၢလီၤ. ဝါ ဖးပျဲၢ်ဒၢးဒီးကသ့ၣ်တဒုန့ၣ် ဖးပျဲၢ်ဖျီထီၣ်ဝဲနၤ. တဘျီန့ၣ် ပမ့ၢ်တဲလၢဖိၣ်ဃဲန့ၣ် အဝဲလဲၤ လဲၤလဲၤတုၤလၢတၢ်မံၤဒီး တအိၣ်ဒီးဝဲဖဲန့ၣ် ပကတဲမးကစီၤပၤတဝ့ၢ် တအိၣ်ဒီးဖဲကစီၤပၤတဝ့ၢ်လီၤန့ၣ်န့ၣ်, ဝါ ကစီၤပၤလၢတဝ့ၢ်န့ၣ် ကွၢ်ဃီၤဝဲဒၣ် ဖိၣ်ဃဲကသ့ၣ်တဒုထံဆးနၤ, ဝါ ထီၣ်ထီၣ်မီမီနၤ, ဃ့ပှ့ၤဝဲဖိၣ်ဃဲကသ့ၣ်နၤ, အါ ဖိၣ်ဃဲတၢ်န့ၣ်ကပှ့ၤစှၤလီၤ, ယဲၢ်ပီၢ်တဝဲ, ယဲၢ်ပီၢ်ဒ်ဘၣ်ယတဆါညါကိၤဒံးဘၣ်, ဘၣ်မနုၤယမၤသ့အီၣ်သ့လီၤ, ကွၢ်တုၤလၢယမၤမ့ၢ်တသ့အီၣ်မ့ၢ်တသ့ ယမ့ၢ်လီၤတိၤလီၤကးမး ယကဟဲဆါတဝဲ, မ့ၢ်မၤလၢတမၢသ့ၣ်မတၤတဘၣ်သ့ၣ်ဒီး ပကဆါကြီ ယဲၢ်ပီၢ်လီၤဘျီ တမၢတမၢတမၢတဝဲ မ့ၢ်တမၢ, ဝါ ဖိၣ်ဃဲရၤ ကံနဲရၤလဲၣ်တဝဲ, ကံနဲဝဲလဲၣ်, တၢ်ခါအံၤပှၤသူဘၣ်ဃးလၢစံးဘှါယဲဒုးပာ်လဲၤတဲလၢကံနဲတဲသ့ဝဲလဲၣ်, မ့ၢ်တဲလၢကံနဲဆါနၤမုာ်ဘၣ်တဝဲ, ဖါတံၢ်တဲဝဲလၢကွဲးနၤလဲၣ် တၢ်တဲအီၤဖိဒိၣ်, မ်ကၠီတဲကလိၣ်နၤလီၤတဝဲ, ဟဲလဲၣ် ကၠီနကသ့ၣ်လံ, ဟ့ၣ်လီၤဝဲဝဲက့တမၢ ဖိၣ်ဃဲဟံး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  ပအုနုာ်ဝဲဖိၣ်ဃဲထၢၣ်ပူၤလီၤဒီး ဖးပျဲၢ်တွံၢ်ထီၣ်ဝဲကသံၣ်, ဖိၣ်ဃဲန့ၣ်ဟဲက့ၤနၤ ပှၤဖိၣ်ဃဲန့ၣ်ဟဲက့ၤလံ, ဟဲက့ၤ ဟဲက့ၤ ဟဲက့ၤလီၤလၢကျဲန့ၣ်, တၢ်တဲပှၤဖဲပှၢ်ဖးဒိၣ်ပူၤန့ၣ်, ဟဲက့ၤဘၣ်တဂၢၢ်လၢတၤသူဖးဒိၣ်ဒုး, ဝါ, တၤသူတဒုန့ၣ် ပြံတၤသူယဘၣ်, ဘၣ်တဂၢၢ်ဒီးဖိၣ်ဃဲလၢဖိၣ်ဃဲကၠီၣ်ထံသးမးယဲနၤ, တၢ်ဃုထၢတဝၢ် ဘိးဘိးထီၣ်တံၢ်ယဲဒုး, တတီဖိန့ၣ် တၤသူန့ၣ်ဟဲတဖိန့ၣ် ဖိၣ်ဃဲယၤယၤနၤ လၢန့ၣ်အိၣ်ဒီးသံၣ်ပံသံၣ်ကျၢၤ, ဖိၣ်ဃဲတဘျ့လံ, ဝဲတၢ်တွဲခံခူၣ်ဒီးတဘျ့တဘျ့ တဘျ့တဘျ့အထံၣ်အပှၤအါလီၤဒီး တၤသူတဒုန့ၣ် တၢ်ပှီၤဘၣ်လၢအထၢၣ်စ့ထၢၣ်နၤဧၢ, လီၤလၢညါဖဲတၢ်ခိၣ်တၢ်ဃၢၤန့ၣ် ဝၤလၢ်ပာ် ဖိၣ်ဃဲပှံၢ်ထီၣ်အ့ဟ့ၣ်ဒီးတဲ ဖါတၤသူ, ကလိလိယကန့ၢ်ထီၣ်စ့တဘၣ်ဘၣ်ဒီး နမၤပသ့ထုးတၢ်လီၤရၢ်လၢကၠီ, ဖိၣ်ဃဲပှံၢ်ထီၣ်န့ၣ် ဖိၣ်ဃဲကနိ ဖိၣ်ဃဲထိ ဖိၣ်ဃဲခးပၢၢ် ဖိၣ်ဃဲထူတံၢ် ဖိၣ်ဃဲယီၢ်တံၢ် ဖိၣ်ဃဲထူပှ့ၤမ့ၢ်ကျၢၤ ဖိၣ်ဃဲထူပှ့ၤနီၢ်ကၠိန့ၣ်, ပှၤတၤသူဒုန့ၣ် အဝဲဝၤဘၣ်ဖိၣ်ဃဲတဘျုးထံၣ်ညါ, ဝၤဝဲတနုာ်ဘၣ်, ဖိၣ်ဃဲသံၣ်ပံသံၣ်ကျၢၤ တမ့ၢ်ကလီကလီ တၢ်တမနၤအံၣ်စဖရ့ဒီး, ဝၤဖိၣ်ဃဲယၤယၤယၤ ဖိၣ်ဃဲယၤဘၣ်နၤတက့ၢ်ထီၣ်ထံၣ်, ပှၤဖိၣ်ဃဲစုဆိအံၤနၤ ဝၤကစၢ်မဲာ်ထံပြဲးမးနၤ, ပျံၤဝဲဖိၣ်ဃဲလံ, အ့မၤဘူးဘူးလၢၤဘၣ်, ဖးဘျဲက့ၤကံၣ်က့ၤကံၣ်ဝဲတၢ်မဲာ်ညါအိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ် အိၣ်ဒီးအကိာ်ပူၤဒီး ပှၤတအ့ၣ်ဘၣ်, လဲၤဝဲန့ၣ်စုခူသူၣ်ဖဲန့ၣ်ဃဲ, ယဲဒၣ်ကိးမဲာ်ချံခံတိၣ်န့ၣ် ကွၢ်ကၠီဝဲဖိၣ်ဃဲန့ၣ်, မ့ၢ်တၢ်တဒု, ဝ့ၢ်, ယၤယၤလၢဆၢထၢၣ်, ယမ့ၢ်ယၤယၤလၢဆၢထၢၣ်ယဲဒီး ယမၤယဲအီၤဒ်သိးတပ့ၢ်လံနၤ, ဝ့ၢ်တၢ်ခီၣ်ခံခီၣ်ဒီး ယၤတၢ်ဖးန့ၢ်နၤ, ဝဲပျံၤဖိၣ်ဃဲအိၣ်ဝဲအိၣ်ဝဲဖဲသ့ၣ်ကိာ်ပူၤန့ၣ် စံၣ်အီၤတဘူၣ်လၢၤ ဖိၣ်ဃဲတၢ်စ့လီၤရၢ်လၢကၠီလီၤဒီး ပှၤဖိၣ်ဃဲဘၣ်လူၤထၢဒီးလူၤထၢ ဖိၣ်ဃဲဒွးထၢမ့ၢ်လၢာ်မ့ၢ်က့ၤလၢဟံၣ်ဒ်က့ၤဘၣ်ကတုၤတၢ်ဃၢတမီၢ်အံၤ, ပှၤဘၣ်ထီၣ်လၢကစီၤပၤဖဲဟဲလူၤဝဲဖိၣ်ဃဲန့ၣ် ဟဲတုၤဘၣ်ဖဲန့ၣ်က့လီၤ, ကွၢ်ဖိဒိၣ်, ဟ့, နမၤမနုၤလီၤတဝဲ, ဒီးမၤမနုၤလဲၣ်မၤမလီၤလိၣ်ကးတၢ်ဒီးဖါတံၢ်, ပထၢပစ့ယၤတဝဲ, စ့လီၤရၢ်တဝဲ, ထၢစၢၤဒံး ထၢစၢၤဒံး, အထၢစၢၤနၤတချုးဘၣ်နၤတဝဲဒၣ်, မံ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 ဒီး, ယဲ, နတထံၣ်ဖိဒိၣ်ဖိၣ်ဃဲနီတဂၤယၤတဝဲ, ယထံၣ်မ့ၢ်ဖိဒိၣ်ဖိၣ်ဃဲန့ၣ်, ဘၣ်လီၤ, ဖိဒိၣ်ဖိၣ်ဃဲန့ၣ် လံၣ်အီၤယဖိခွါတၢ်တဲအီၤဖိဒိၣ် အတဲဝဲဒၣ်လၢအကသ့ၣ်တဒုန့ၣ် အတၢ်ဆူၣ်တကဘျၣ်တကဘျၣ်တၢ်ဂ့ၤဃံလၤမးတဝဲ, လံၣ်အီၣ်လံၣ်အီၣ်ယဖိခွါအကသ့ၣ်တဒုန့ၣ်တကးဘၣ်န့ၣ်, ဘီသိၣ်န့ၣ် ဘိကအီၣ်ယဖိခွါဃီ, တကးဘၣ်န့ၢ်ဖဲလၢဖိခွါစ့တမၢ စလူၤမ့ၢ်ချုး ယကမၤသံညီတထံၣ်တၢ်တဲအီၤ, နမ့ၢ်ဘၣ်သးလူၤန့ၣ် ခုယကနဲၣ်ပျးနၤကျဲမးတဝဲဒၣ်, ထၢဆိဝဲကလၢယစ့အံၤ, ကစီၤပၤစံၣ်လီၤလၢကသ့ၣ်ခိၣ်န့ၣ် ကစီၤပၤထၢ နၤထၢယၤထၢတုၤလၢထၢဝဲဝံၤဒီးခရံခရံန့ၣ်, မ့ၢ်ဝံၤလၢဖျီၣ်ခံထၢၣ်ပူၤဒီးဖျီၣ်ခံလီၤလိၤထီၣ်န့ၣ်, ပှၤကဲတၢ်ဒီးဖိဒိၣ်ဖိၣ်ဃဲ, နတဲပျးသးဖါတံၢ်ဒံး, ဖိၣ်ဃဲန့ၣ်လဲၤစံၣ်ဖျၢၣ်, ဖိဒိၣ်ဖိၣ်ဃဲလဲၤ, ဖိဒိၣ်, ဖိဒိၣ်ဖိၣ်ဃဲန့ၣ်လဲၤစံၣ်ဖျၢၣ်န့ၣ် ကဲတဲပျးဖါတံၢ်ဒံး, မ့ၢ်တဲပျးနၤဒီး စုဘိးခီလဲၤကဘၣ်အိၣ်ဝဲက့ၤသု, မၤနီၣ်ယဲၢ်ပီၢ်တဝဲ, ယဲၢ်ပီၢ်ညါဟဲကပျးယၤစ့တပၣ်ဘၣ်တၢ်တဲအီၤ စ့န့ၣ်အိၣ်ပာ်လံတဝဲ နကဘၣ်လဲၤဃ့ဆိဝဲတၢ်, နမၤထီၣ်ကမၣ်မုာ်ဟီ, မၤထီၣ်ကမၣ်မုာ်တဝဲ, မ့ၢ်မၤသံအဖိၣ်ဃဲထံၣ်န့ၣ်ဘၣ်လီၤ. ဝဲတဘျီန့ၣ် ဖိၣ်ဃဲတၢ်လၢသ့ၣ်ဖးဒိၣ်တခိၣ်န့ၣ် အကိာ်ပူၤန့ၣ် ဖုသးပှၢ်မ့ၢ်တဂၤတဝဲဒၣ် အဆးလီၤစ့အ့ၣ်န့ၣ်, တၢ်မၤဒီး သးလဲၤဃ့ဆိအစ့မုၢ်အံၤခါဝံၤလံတဝဲဒၣ် သးကဘၣ်က့ၤဖံးကဘၣ်က့ၤမၤဒံး ယကဟဲလီၢ်လၢခုတလါမးတဝဲ, မ့ၢ်လဲၤလဲၤလဲၤဃ့ဆိအစ့နီၣ်ယဲၢ်ပီၢ်န့ၣ်ဖဲန့ၣ်, ဝံၤမးဒီး ယကနဲၣ်ပျးနၤကျဲ, အိၣ်ဘျီတဝဲ န့ၣ်သ့ၣ်ဖးဒိၣ်တခိၣ်န့ၣ်ထံၣ်ဧါ, အကိာ်ပူၤန့ၣ် တၢ်ဖျါသူသူသူနထံၣ်အီၤအိၣ်ဖဲလီၤ အမဲာ်ဆှးယဲၢ်ဖုသးပှၢ်ဂၤအံၤ, အိၣ်ခိးဖဲနီၤတဝဲ, တဲကတၢၢ်န့ၣ် ကစီၤပၤလဲၤဃီနၤ ကစီၤပၤန့ၣ် အီပီဒုအီပီအံၤလီၤ, ဘီသိၣ်န့ၣ်သ့ၣ်ညါမ့ၢ်, တၢ်သူန့ၣ်သ့ၣ်ညါဘၣ်ဟီတယၤဘၣ်ဘၣ်, ဝဲဖိၣ်ဃဲကွၢ်မဲာ်တလံ ဖိၣ်ဃဲပာ်ထီၣ်ဝဲစ့ဖိလၢ ကစီၤပၤအကသ့ၣ်ခိၣ်န့ၣ်ဃဲ, အဝဲဒဲဝဲကစီၤပၤကသ့ၣ်ခိၣ်န့ၣ် ဖဲးဖဲးဖဲး ဖုးလဲၤဝဲဃဲ, ဃဲပှၤကစီၤပၤကသ့ၣ်လၢဒုဒုတၢ်ဂ့ၤန့ၣ် ဖိခွါကသ့ၣ်ဒုနၤဧၢ မ့ၢ်ဆါဒ်န့ၣ်ဖးန့ၣ်နၤ, ကွၢ်ကစီၤပၤန့ၣ် ကစီၤပၤလဲၤဃီၤပြီပြီဘိကတုၤလီၤဒု ပှၤလၢန့ၣ်တၢ်အ့ၣ်ထီၣ်မဲာ်, ဝဲဖု, မၤဆိစ့နီၣ်ယဲၢ်ပီၢ်တဝဲ, တၢ်အ့ၣ်ထီၣ်မဲာ်ညါ, တၢ်တဲအီၤတသ့ဒီး, ဖု, လံာ်မ့ၢ်လံာ်ခီရ့ၣ် လိၣ်နံၤဘၣ်ဖးလဲၤသးရ့ၣ် စ့ယဲၢ်ပီၢ်ဖိလီၤ ဝဲပကဲလၢကၠီလိၣ်ကၠီၤပၤ လၢပဂီၢ်တကဲတၢ်နီတမံၤဘၣ်, ယက့ၤမ့ၢ်တုၤလၢဟံၣ်န့ၣ် ယကဟ့ၣ်မးနၤလၢအ့ၣ်ဒံး, ကဲမၤဆိယဲၢ်ပီၢ်တဝဲ, တၢ်အ့ၣ်ထီၣ်မဲာ်န့ၣ် နလံာ်အီၣ်မဲာ်ဝါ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 , တၢ်ပကဲထီၣ်လၢကၠီလိၣ်ကၠီၤပၤညါဒီး ကွၢ်နုာ်လီၤသးမဲာ်သၣ်ယဲၢ်သု, ပတဟးဃ့ပှၤစ့နီတဘျီဘျီဘၣ်, နမၤနအိၣ်ဘၣ်လၢယနုာ်ထီၣ်ပြးသးကပၤဒီး နဘျးနကဲလၢၤဘၣ်တဝဲ, ကဲမၤဆိနီၣ်ယဲၢ်ပီၢ်, တၢ်တၢ်ဖိတၢ်လံၤ ဆၣ်ဖိကီၢ်ဖိဒီး အီပီလံန့ၣ် အဝဲအီပီဒိးန့ၢ်ဆၣ်ဖိကီၢ်ဖိဒံး, လၢအဝဲဖံးဆၢဖံးလဲၤလိၤယဲၢ်လီၤနၤန့ၣ် ပှၤဃ့လဲၤလိၤပှံၢ်ထီၣ်လဲၤလိၤနၤဧၢ, မၤတဘၣ်တၢ်ကၠီဖိန့ၣ်လဲၤလီၤန့ၣ် လၢလဲၤလီၤန့ၣ် တၢ်သူဖဲထုးတၢ်သူပဂီၤလံနၤဧၢ, ခံခူဖဲသ့ၣ်ကိာ်ပူၤန့ၣ်, ဖိၣ်ဃဲဒၢထီၣ်ဝဲကသ့ၣ်လီၤန့ၣ်, ဖိၣ်ဃဲန့ၣ်ဟဲက့ၤဝဲဒၣ်န့ၣ်နၤ, ပှၤမ့မ့ၢ်ဘၣ်ဃးလၢကစီၤပၤန့ၣ် တပျၢၤဝဲဒၣ်လၢပကတဲမး, တၢ်သူဖဲန့ၣ်တဒုန့ၣ် ပှၤကစီၤပၤန့ၣ် တၢ်ဘူၣ်ဂ့ၤယဲၢ်လီၤဘၣ်ဒီး, တၢ်သူန့ၣ်ဝဲပျံၤဘၣ်တၢ်လံဒီး တၢ်ကၠီဖိဝဲခံခူန့ၣ် အိၣ်တဖျဲၣ်ဖိ, ပှၤကစီၤပၤမူၤပျၢ်မူၤပျ့ၤကၠီ က့ကူက့ကညးနၤ တဘျီန့ၣ် တၢ်ဒွးတၢ်သူန့ၣ် တၢ်စံၣ်က့ၤဝဲလၢအယံၤန့ၣ် တၢ်တမၤသံအီၤယဲၢ်ဘၣ်, ဝါ သွံၣ်လီၤပှီၤယုၢ်, ကစီၤပၤန့ၣ်ဘၣ် ဟဲက့ၤဝဲလၢအခု ဟဲက့ၤဝဲလၢအဝ့ၢ်န့ၣ်, တၢ်မုၢ်ပှၤတတဲပၠးဝဲလၢၤဘၣ်, ပှၤတဲက့ၤလၢ တၢ်တွဲတၢ်ဖိၣ်ဃဲန့ၣ် ဟဲက့ၤဟဲက့ၤတုၤလၢ ကစၢ်ဒူကစၢ်တဝီတုၤလၢဖံအိၣ်လီၤဒုး ဖီလီၤဖံ, ဖီမ့ၤဖီထံကသူဟီၣ်ဘီၣ်တဝဲ, ဟီလီၤတဲဝဲဒၣ်လံ, လဲၤဃုအီၣ်စံးဘှီယဲလဲၤမၤအီၣ်မီၤခိၣ် ကဲထီၣ်ယၤ, ကဲထီၣ်ဝဲသၢတဲဝဲဒၣ်, ဖိၣ်ဃဲန့ၣ်ဘံတ့ၢ်ဝဲကသ့ၣ်လီၤန့ၣ် ဖိၣ်ဃဲန့ၣ်က့ၤထီၣ်ဝဲဟံၣ်ပူၤလီၤန့ၣ် ပှၢ်ရၤလီၤက့ဒုး ဝဲဝဲကီၢ်လဲၤတဘ့ၣ်ခံဘ့ၣ်န့ၣ် က့ၤလဲၤလဲၤ, ပှၢ်ဖံသူၣ်ခုသးခုအၢ ဒီးတၢ်တဲအီၤတၢ်လံ, တၢ်လၢကဲထီၣ်ပိာ်ခွါန့ၣ် ကဘၣ်ကဘၣ်အိၣ်ဒီးပတၢ်ကူၣ်တဲဝဲဒၣ်, ကၢၣ်ဖျဲၣ်ကၢၣ်ကၢၣ်န့ၣ် မ့ၢ်မၤခုမ့ၢ်မၤစးထီၣ်သးန့ၣ် အီၣ်ဘၣ်တၢ်တၢ်လီၤတၢ်တဲအီၤ, ပှၤတဘျီန့ၣ် အဝဲသ့ၣ်ဒီဖံလံၤကဲန့ၣ် တ့ဒိၣ်ထီၣ်ဝဲဟံၣ်အဃီ ကျိၣ်ဖိစ့ဖိလံ, ဖဲသဝီတဖျၢၣ်တပူၤန့ၣ် ဖိၣ်ဃဲကဲထီၣ်သထ့ဖးဒိၣ်လံ, ပှၤကိးလၢဖိၣ်ဃဲတၢ်ကူၣ်ပီၤ, ဖိၣ်ဃဲတၢ်ကူၣ်ပီၤ, ဖိၣ်ဃဲန့ၣ် မ့ၢ်အမါအိၣ်တအိၣ်သ့ၣ်ညါဘၣ်, အိၣ်ဝဲလၢအဖံဃဲန့ၣ် ပှဲၤဒၣ်တၢ်မုာ်တၢ်ခုၣ်ဒီး ကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢကညီတၢ်ဃဲၤပူနီၤနီၤ, အဃိန့ၣ် ဖိၣ်ကဲ ဖိၣ်ဃဲတၢ်ကူၣ်ပီၤတဘ့ၣ်န့ၣ် တဖျၢၣ်န့ၣ် ပကမၤပတုာ်ဆိဝဲဖဲလီၤ. ကတၢၢ်လံအိၣ်ဒၣ်တကူလီၤနီၤနီၤ, အဃိန့ၣ်ဒီးတချုးမၤကတၢၢ်ဒီး ပဘၣ်စံးဘျုးစံးဖှိၣ်ဘၣ်ဃးဖါတံၢ်လၢအိၣ်လၢနိၣ်ဖိန့ၣ် သူၣ်အိၣ်သးအိၣ်ဆၢန့ၢ်ဝဲ, ပှၤကညီလၢကနၣ်မ့ၢ်မုာ် သ့ၣ်တရၢၢ်ဒီး သးပ့ၤနီၣ်ကိးလၢကိးကဲဟ့ၣ်ဂံၢ်ဟ့ၣ်ဘါတဂ့ၤနီၤနီၤ, ဘၣ်မနုၤခါဆူမဲာ်ညါဘၣ်သ့ၣ်သ့ၣ်ဒီး အဝဲကဆှၢအါတၢ်ဘၣ်ဖုး ကအိၣ်ဒံးဧါ, တမံၤမံၤတမံၤမံၤ ပတၢ်ဆၢကတီၢ်ဒုးလၢာ်လံ, တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သးဘူၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပကမၤပတုာ်ဆိဝဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.